ကဲ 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 လၢမုၢ်တနံၤညါအံၤနၤ တိၢ်လိာ်ဒီးသးဒီးဖုဖုနီတယၢ်လီၤ. တမူတကိးသ့ၣ်ဂီၤနံၤနၤဟါလၢအဂ့ၤနၤ, မူတကိးအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ, ဒီးဖုဖုကတဲလိာ်ကွဲဂုာ်သုသရၣ်တၤဃီၤဒ်လၢနီၣ်ဂံၢ်ဃိးကူာ်တကူာ်နၤ ဒီး တချုးလၢပတလဲၤဒ်လၢတၢ်လၢပျၢၤဘၣ်ခါဒီး ပကဆၢဂ့ၤဆၢဝါဘၣ်တမူတကိး သရၣ်သမါဖိဒိၣ်ကၢ်လံၤလၢအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ, ဒီးယွၤကဆိၣ်ဂ့ၤဘၣ်သု ယွၤကလဲၤတၢ်ဒီးသုတဘိယူၢ်ဃီတက့ၢ်. ဒီး ဘၣ်လၢဖုဖုမၤထီၣ် YouTube သီ ဒီးမ့ၢ်ကနၣ်ဘၣ်ဖုဖုတၢ်ဒီး ဟ့ၣ်ဂံၢ်ဟ့ၣ်ဘါ subscribe လဲၣ်က့ၤ, ဒီးပကလဲၤလၢတၢ်လၢပျၢၤလီၤနၤ. အတဲဝဲလၢညါနၤ, တဝီအိၣ်ဝဲဒၣ်တဖျၢၣ် အိၣ်ဝဲဒၣ်အဝဲတဝီတဖျၢၣ်န့ၣ် အိၣ်ဒီးပှၤဒီဖိပၢ်ခံဂၤ, ဒီဖိပၢ်ခံဂၤန့ၣ်န့ၣ် ဖံးအီၣ်မၤအီၣ်အပၢ်န့ၣ်န့ၣ် ဘၣ်တၢ်ကိးအမံၤလၢ ဂီၤခိၣ် ဂီၤခိၣ်နၤ. ယဆိကမိၣ်န့ၣ်န့ၣ် အပၢ်ဒုး ယဆိကမိၣ်အပၢ်န့ၣ် ဘၣ်ဒီး ကစၢ်နၤယဲ အိၣ်ဝဲဒၣ်ဒီဖိပၢ်ခံဂၤန့ၣ်န့ၣ် ဖံးအီၣ်မၤအီၣ်ဝဲတၢ်န့ၣ်န့ၣ် ပှၤနၤ, အပၢ်န့ၣ်န့ၣ် အဝဲလဲၤဝဲဒၣ်လၢပှၢ်ပူၤန့ၣ်န့ၣ် ထံၣ်ဝဲဒၣ်လၢအဝဲဒၣ် လၢအဆဲးဂီၢ်သ့ၣ်ကိန့ၣ် လၢသ့ၣ်ကိပူၤန့ၣ် တၢ်ဟဲလီၤတဲာ်ဝဲတခါန့ၣ်, ဟဲလီၤတဲာ်ဝဲဒၣ်န့ၣ် ဒ်သိးဒီး လၢတမ့ၢ်က့ဘၣ်အတၢ်န့ၣ် ကွဲကဲနၤတမ့ၢ်က့ဘၣ် ထံၣ်ဃီအတၢ် အတၢ်ပံပာ်ထီၣ်စုန့ၣ် အတၢ်ဝၢ်လၢအဘ့ၣ်လါန့ၣ် တၢ်ဝၢ်လၢအဘ့ၣ်လါဘျီဒုးပှၤ အဝဲတယာ်တၢ်တဘၣ်ဒိၣ်ဒိၣ်က့ဘၣ်ဘၣ်ဒီး တၢ်ခါတၢ်လၤန့ၣ် အဝဲတပာ်တလၤက့ဘၣ်ဘၣ်ဒီး ဘျံးခိၣ်ဟးဃုအီၣ်ဝဲတၢ်န့ၣ် ဃုအီၣ် ဃုအီၣ်ဝဲတၢ်ဒီး အခါဘၣ်ဘျီဒုး အဝဲဘျံးခိၣ်ဟးက့ၤကဒါဝဲန့ၣ် ဟးက့ၤဘျီဒုး ဟးက့ၤတ့အီၣ်ဖီအီၣ်ဂုာ်ဝဲအဖိ ဖိခွါဃီဒုးအိၣ်တဂၤယ့ၣ်လီၤဘၣ်ဒီး ဖံးအီၣ်မၤအီၣ်တၢ်ဒီးတၢ် ပှၤတုၤန့ၣ်တဘျီဖံးအီၣ်မၤအီၣ်ဝဲဒၣ်ဝံၤတဘျီဒုး လၢအဝဲဒၣ် ခါဘၣ်လၢမုၢ်ဟါလံန့ၣ်န့ၣ် အတၢ်ထီၣ်လံနၤဧၢ, တၢ်ထီၣ်ဒ်သိးဒီး အတနီၣ်အသူၣ်အသးဘၣ်န့ၣ် အဝဲဟးလီၤ, ဖုလီၤဟးလီၤ, အမဲာ်သၣ်န့ၣ် တဒ်သိးလၢညါလၢၤဘၣ်နၤ, အမဲာ်သၣ်န့ၣ် အိၣ်ဝဲသူယုၢ်ကလၢၤ အမဲာ်ချံပူၤန့ၣ် အိၣ်ဝးဖၠၣ်ထံဝါဒ်သိးဒီးလါန့ၣ်ဘၣ်ဒီး ဝၢ်လီၤလၢတဝီပူၤန့ၣ် ထွံၣ်မီၤ သီၣ်ကလၢာ် ဘၣ်ဒီးအတၢ်န့ၣ်မ့ၢ်ထီၣ်ဘျီဒုး အတၢ်န့ၣ်မ့ၢ်ထီၣ်ဘျီဒုး ယကနၣ်ဘၣ်ဒီး အနီၢ်ဟဲထီၣ်က့ၤလီၤ, နီၢ်ဟဲဒိၣ်က့ၤလီၤ. ပူပှၤဒူဖိတဝီဖိပှၤ တဒူၣ်န့ၣ်န့ၣ် တၢ်တထံၣ်ဘၣ်တၢ်ကါန့ၣ်နီတဘျီဒီး ထွံၣ်မီၤတၢ်ဘျီဒီး ကွၢ်တူၢ်ဟုၣ်လီၤဝဲလၢဟံၣ်ပူၤကစၢ်ဧၢ, တၢ်ဖးဒိၣ်တၢ်ယိာ်တၢ်နါယါန့ၣ်န့ၣ် တဒုးပပျၢ်လီၤဝဲကျဲန့ၣ်န့ၣ် ပဟးဝဲန့ၣ်န့ၣ် ဟဲလီၤ တလီၤပျၢ်ဝဲတဝီပူၤန့ၣ်န့ၣ် ပှၤတဝီဖိန့ၣ် မ့ၢ်ပျံၤတၢ်တၢ်ညါန့ၣ် ဟး ဟးဝဲဒၣ်န့ၣ်န့ၣ် ကွၢ်ဝဲပှၤမံလံဧါ မံလံဘျီန့ၣ်န့ၣ် အဝဲဝၢ်ထီၣ်ဘိးပှၤကိာ်န့ၣ် အမဲာ်ချံပူၤန့ၣ် အိၣ်ဝးဖျါကလါန့ၣ်န့ၣ် အနီၢ်ဃီဒုးတၢ် ပှၤဟံၣ်န့ၣ် မၤတဘၣ်ထီၣ်ဝဲလၢၤဒီး အတၢ်န့ၣ် တုၤန့ၣ်တဘျီဒုး မုၢ်ခါဘၣ်လၢမုၢ်ဘူးကဝါဘျီန့ၣ်န့ၣ် အတၢ်ဝံၣ်က့ၤကဒါအီၤလီၤ. အတၢ်က့ၤ က့ၤ က့ၤ က့ၤတုၤလၢဟံၣ်ဘျီန့ၣ်န့ၣ် အတၢ်လီၤမၢ်ဝဲနီၤလီၤအသးလီၤ. ပှၢ်တုၤန့ၣ်ဘျီဒုး အဝဲ လၢအဝဲအဖိခွါန့ၣ်န့ၣ် ကလဲၤဖံးဃုဖံးဃုမၤလဲၤ လုၢ်တၢ်ဆါတၢ်လိၣ်လိၣ်ဂၤသၢ တဲလၢအပၢ်န့ၣ် ယကလဲၤဃုဖံးဃုမၤ ယကလဲၤလုၢ်တၢ်ဆါတၢ်တဲဝဲ, အိၣ်ဒီးလဲၤဒီးလဲၤယၤ, အဝဲလဲၤဝဲန့ၣ် အဝဲလဲၤဝဲတဘျီ လဲၤ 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 လဲၤဘၣ်ဒီးဖျိလၢပှၤတဝီလၢအဂၤတဖျၢၣ်ယံၤ လဲၤဝဲဒၣ်ဖျိလၢပှၤတဝီအဂၤတဖျၢၣ်ဒီး လၢအဝဲပှၤတဝီလၢဝဲအဂၤတဖျၢၣ်န့ၣ်န့ၣ် အဝဲလဲၤလီၤဝဲဒၣ်ဝဲတိဝဲလၢပှၤဟံၣ်တဖျၢၣ် တၢ်ပိာ်မုၣ်တဂၤန့ၣ် အိၣ်ဝဲဒၣ်ဒီးအဖါတံၢ်ခံဂၤလီၤ. ဖံးအီၣ်မၤအီၣ်ယံာ်လီၤဘၣ်ဒီး ပှၤတဲဝဲဒၣ်ခွါမုၣ် ဟဲတုၤဖဲဒီးမုၢ်ဟါညီ ဃ့မံဝဲဒၣ်ဟံၣ်န့ၣ် တၢ်ဒုးမံဝဲအီၤန့ၣ် မံ မံမုၢ်ဝါဟီၣ်တၢ်ဂဲၤထၢၣ်ဖီန့ၣ် မ့ၢ်ထံအီၣ်မ့ၤအီထံဝံၤဖုလီၤ လဲၤဃုပှ့ၤ လဲၤဃုလုၢ်ဃုပှ့ၤတၢ်န့ၣ် ပှ့ၤတၢ်ဝံၤဘျီဒီးဘျံးခိၣ်က့ၤလၢအဟံၣ်န့ၣ် က့ၤလၢအဟံၣ်န့ၣ်န့ၣ် ပှၤ အပၢ်န့ၣ်န့ၣ် မုၢ်မ့ၢ်ဟါလီၤလံန့ၣ် တၢ်တခါန့ၣ်န့ၣ် မၤထီၣ်အီၤလီၤနၤ, ဒ်သိးဒီးအဝဲတနီၣ်သးဘၣ်, တၢ်နုာ်လီၤလၢအသးကိးပူၤထံကီၢ်န့ၣ် ကဲထီၣ်ဝဲတၢ်ဝံတၢ်နါတၢ်ယိာ်တၢ်ပျဲၤ ဟးအီၣ်ဝဲတၢ်လၢမုၢ်ခံတၢ်နါ, ဟးအီၣ်ဝဲပှၤဆီမတၤ ပှၢ်တုၤန့ၣ်ဘျီဒုးလၢတဝီပူၤန့ၣ် အဝဲမံၤဒိၣ်ထီၣ်လံနၤဧၢ, တၢ်ယိာ်ဖးဂီၤခိၣ်, တၢ်ယိာ်ဖးဂီၤခိၣ်နၤ, အယိာ်တမ့ၢ်ယံၤဘၣ်တၢ်န့ၣ်, မ့ၢ်တဲမးလၢလၢတၢ်တဲတဲညီလၢတၢ်ဝံတၢ်နါယံၤလီၤ. နာ်က့ပှၤတဝီဖိဃီဒုးကိးဝဲဒၣ်လၢတၢ်ယိာ်ဖးဂီၤခိၣ်မး ပှၢ်တုၤန့ၣ်တဘျီန့ၣ်န့ၣ် အဝဲမုၢ်ဆါခီန့ၣ်န့ၣ် အဝဲမ့ၢ်လဲၤလီၤဟးလၢတဝီပူၤန့ၣ် ပှၤစံၣ်အီၤလၢကၠီ, ပှၤက့ၤစံၣ်ထီၣ်ပှၤဒၢးပူၤပှၤပံးပှၤကြဲး, ပှၢ်ဝဲတယာ်က့ၤတၢ်တဘၣ်လၢၤနၤ တၢ်ဖုပှၢ်န့ၣ် အၢနၤ, တမူတကိးဒူၣ်ဒီးအိၣ်လၢခံလၢညါဒီးတကၠၢ်အံၤဒီး တမ့ၢ်အကၢ်လီၤ တၢ်ဘျီညါအံၤဒီး ယဟဲလီၤဟးလၢအသုအိၣ်ဒီး ထံၣ်ထီၣ်ယၤဒီးပံးမၤကြဲးကျိးကျါကျိးကျါလီၤမၢ်လၢကၠီ မ့ၢ်ဖိဒံဖိသၣ်တၢ်အိၣ်မးတယုၢ်တုၤ ပှၢ်ဝဲတမီၤတယာ်တၢ်တဘၣ်ယံၤဘၣ်ဘၣ်ဒီး တုၤန့ၣ်တဘျီအဖိခွါန့ၣ်န့ၣ် မုၢ်ဆါခီဘၣ်ဒီး အကလဲၤဟးပှၢ်လိၣ်လိၣ်ဂၤသၢ အကလဲၤဟးပှၢ်လိၣ်လိၣ်ဂၤသၢ ဝဲဟးဟးဟးဝဲဒၣ်န့ၣ် ဝဲပလဲၤထံၣ်ဝဲဒၣ်အံၤအံၤ မ့ၢ်မတၤဒုဃံမတၤဒုကွဲတဒူၣ်လံ တၢ်ကွၢ်လီၤဝဲတၢ်အံၤ ပှၤကညီခိၣ်လဲမုၢ် ပှၢ် တုၤန့ၣ်တဘျီဒုးဝဲက့ၤန့ၣ် ဝဲက့ၤအစးဝဲအပၢ်န့ၣ် တမ့ၢ်ဘၣ်ပၢ်တဲဝဲဒၣ် ပအိၣ်လၢခံလၢညါန့ၣ်န့ၣ် ပတထံၣ်သးဟးန့ၣ် သးလဲၤမးမးလီၤတၢ်တလိၣ်န့ၣ်န့ၣ်တဲဝဲ သးတထံၣ်တၢ်ဃံတၢ်ကွဲယါန့ၣ်နီတဘျီဘၣ် တဲလၢအပၢ်န့ၣ် ဒီးအပၢ်တဲအီၤ မတၤဒုဃံမတၤဒုကွဲလီၤ သ့ၣ်ညါဘၣ် တဲဝဲ သးကွၢ်လီၤဂာ်လၢ ပှၤကညီအဃံအကွဲမး အိၣ်ဒီးပှၤကညီခိၣ်လဲမတၤတဲဝဲ တုၤန့ၣ်တဘျီဒုးအပၢ်န့ၣ်န့ၣ် တယာ်လီၤသးဘၣ်စံးလီၤနၤဘၣ်ဒီး တဲလၢအဖိခွါန့ၣ်န့ၣ် တဲတဂ့ၤ တဲဝဲဒၣ် အဖိခွါဃီဒုးအၢ တဲတဂ့ၤဒီး အဝဲတယာ်တၢ်တဘၣ်ဒိၣ်ဒိၣ်ယဲနၤ, အဖိခွါနာ်က့ဘၣ်ဒီး ဟးဃုတသံၣ်တပာ်က့လီၤ. လဲၤဝဲလၢသဝီလၢဝဲတဖျၢၣ်န့ၣ်န့ၣ် အဝဲလဲၤဆဲးဝဲဒၣ်တသံၣ်တပာ် တသံၣ်နာ်က့ဘၣ်ဒီးတသံၣ်ဝဲန့ၣ်ဖးဆူၣ်ညါယဲ လဲၤဆဲးဝဲအပၢ်န့ၣ် အဝဲက့ၤတုၤန့ၣ် အပၢ်န့ၣ်ကွၢ်အီၤသ့လီၤ. တၢ်တခါန့ၣ် အိၣ်လၢအပၢ်ညၣ်လၢ်ဒီး တၢ်နါ ပကတဲညီလၢ တၢ်ယိၣ်တၢ်ပျဲၤ တၢ်ဝံတၢ်ကလၤ တၢ်ဝံတၢ်နါယါန့ၣ်လီၤ. အပၢ်န့ၣ်ကွၢ်အီၤသ့လီၤ. အီ ဖိသၣ်ဝဲအံၤဒုးအိၣ်ဒီး အဟံၣ်အဟၣ်ဒီးအစိကမီၤတစဲးတမှဲမး, နကမၤကလီကလၢ်ဒီးနမၤတန့ၢ်ဘၣ်. အပၢ်ကွၢ်ဃီၤ အပၢ်သ့ၣ်ညါလီၤန့ၣ် ပှၢ်တုၤန့ၣ်တဘျီ အဝဲအဖိခွါန့ၣ်လဲၤလီၤဟးလၢသဝီပူၤန့ၣ် ပှၤထံၣ်ထီၣ်ပှၤကိးဝဲ လၢခံလၢညါဒီး အတမူတကိးတဲတၢ်ဒီးမုာ်ဘၣ်, စးထီၣ်န့ၣ်ဖဲန့ၣ်ဘျီ အဝဲ အတကိးန့ၣ် ကိးဝဲတၢ်ယိၣ်ဖးဂီၤခိၣ်ဖိခွါ, ဝဲကနၣ်ထံထီၣ်ညီတၢ်နၤ, ဝဲကနၣ်ထံထီၣ်တၢ်ဘျီဝဲဘျံးခိၣ်က့ၤထီၣ်ကဒါလၢအဒဲန့ၣ်, က့ၤထီၣ်ကဒါလၢအဒၢးဘျီ တၢ်အပၢ်ဟီဒီးမံၤလၢဖးဂီၤခိၣ်ဒီး အဝဲပှၤကိးတၢ်ယိၣ်ဖးဂီၤခိၣ်ဖိခွါဝဲ တမိၣ်တယာ်တၢ်တဘၣ်ဒိၣ်ဒိၣ်ဘၣ်နၤ, က့ၤဝဲစံးဝဲအပၢ်န့ၣ် တမ့ၢ်ဘၣ်ပၢ်တဲဝဲ ယလဲၤလၢခံလၢညါ ယတမူတကိးဒိၣ်ဒီး ယလဲၤဟးဒီး သူၣ်ဖှံသးညီတဲတၢ်ဒီးယၤနံၤခိၣ်နံၤခးတဘျီညါ ယလဲၤလီၤဟးဒီးဝဲကိးမးယၤဝဲတၢ်ယိၣ်ဖးဂီၤခိၣ်ဖိခွါမ့ၢ်အဘၣ်မတၤဒ်လဲၣ်တဲဝဲ, အပၢ်တဲအီၤ တၢ်တဘၣ်တၢ်နီတမံၤဘၣ်တဲဝဲ, မ့ၢ်တဘၣ်ဘၣ်ဒီးဝံၤလီၤနၤ, တုၤန့ၣ်တဘျီန့ၣ်န့ၣ် အဝဲ တဲလၢအပၢ်န့ၣ်န့ၣ် ယကလဲၤဟးဘၣ်သး တဲဝဲ ယကဟးဃုဖံးဃုမၤ ယကဟးအိၣ်ဘၣ်သးဒီး ယကလဲၤဘၣ်သးလၢ အဝဲ ဘူးဃီလၢယိၤကီၢ်တခီပၤန့ၣ် ဆိကမိၣ် ဒီးအပၢ်တဲအီၤဒီးနလဲၤဒီးနလဲၤယၤတဲဝဲ, တုၤန့ၣ်ဘျီဝဲ ဝံထီၣ်ဘိထီၣ်တၢ်ဘိတၢ်စှၤ ကၠီထီၣ်အကူအကၤဘျီဘျံးခိၣ်လဲၤက့လီၤနၤ ဘျံးခိၣ်လဲၤ လဲၤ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 ဒီး မ့ၢ်မတၤကကိးဒီးဖိတဂၤလဲၣ် တဲလီၤတၢ်လၢပျၢၤဒီး အဝဲလဲၤလဲၤလဲၤဝဲဒၣ် လဲၤဝဲဒၣ်တုၤလၢဘၣ်တၢ်ကိးအမံၤလၢမဲဝ့ၤခံ, မဲဝ့ၤခံတဝီန့ၣ်န့ၣ် အဝဲနုာ်လီၤကဲပှၤပျဲၢ်ဖဲန့ၣ်လီၤနၤ, အဝဲအိၣ်ဝဲဒၣ်ဒီးသ့ၣ်ခိၣ်တခိၣ်န့ၣ် ဘၣ်လၢတၢ်ကိးအမံၤလၢသရၣ်တၤဃီဒ့, သရၣ်တၤဃီဒ့ ပှၢ်တုၤန့ၣ်တဘျီန့ၣ်န့ၣ် အဝဲအိၣ်ဝဲဒီးတၤဃီဒ့န့ၣ် အိၣ်ဝဲ ဖံးတၢ်မၤတၢ် အိၣ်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 ဝဲဒၣ်န့ၣ်န့ၣ် ဘၣ်ဒီး ပှၤကထီၣ်ဘးညီလၢတနံၣ်တနံၣ်ဘျဲၣ်က့လီၤနၤ, တၤဃီဒ့န့ၣ်န့ၣ် အိၣ်ဝဲဒၣ်ဒီးအဖိမုၣ်တဂၤ အိၣ်ဒီးအဖိမုၣ်တဂၤန့ၣ်န့ၣ် အဝဲအသု တိၢ်နီၣ်လိာ်အသးဒီးတၤဃီဒ့အဖိမုၣ်န့ၣ်, တိၢ်နီၣ်လိာ်သးဒီးသရၣ်တၤဃီဒ့ဖိမုၣ်ဘျီ ပှၢ်လဲၤတကိးက့ၤတကိး ယ့ၢ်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 ဘျီဘၣ်ဒီးအသုန့ၣ် သးအိၣ်လီၤညီသးနၤ, အသုသးအိၣ်လီၤသးဘျီဒီး တၤဃီဒ့န့ၣ်န့ၣ် ကွၢ်သ့ သရၣ်တၤဃီဒ့တဲအီၤတမ့ၢ်ဘၣ် ဖိဒိၣ်ခွါ, ယကစးနသုတၢ်တမံၤ တဲဝဲဒၣ် ဆ့ၣ်နီၤဖဲယမဲာ်ညါ သုခံဂၤအံၤ တုၤန့ၣ်ဘျီအဖိမုၣ်အီၤဒီးဟဲဆ့ၣ်နီၤဝဲန့ၣ် အဝဲ ဖးဂီၤခိၣ်ဖိခွါန့ၣ်န့ၣ် လဲၤထံၣ်နီၤဝဲဖဲသရၣ်တၤဃီၤဒ့မဲာ်ညါ လဲၤထံၣ်နီၤဘျီဒုး သရၣ်တၤဃီၤဒ့တဲအီၤတမ့ၢ်ဘၣ် တဲဝဲဒၣ် နသုခံဂၤအံၤ နသုကွၢ်လိာ်သးဂ့ၤဧါ, ဂ့ၤ တဲဝဲ, သုအဲၣ်လိာ်သုသးကဲဧါကဲ, သုမ့ၢ်ဘၣ်ပီလိာ်သုသးတစိၤသးန့ၣ် မ့ၢ်သုပီကဲဧါ တဲဝဲ ကဲ တဲဝဲ, သုသးအိၣ်လိာ်သုသး, သးအိၣ်, သးအိၣ်ဘျီဒုး တၢ်လၢတၤဃီၤဒ့န့ၣ်န့ၣ် ပှၤသူၣ်ဂ့ၤသးဝါမး, အဝဲကဲသရၣ်ဝံမီၢ်လၢအ သူၣ်ဂ့ၤသးဝါလၢအဟးမၤစၢၤတၢ်တခီပၤ သုမ့ၢ်သးအိၣ်လိာ်သုသးန့ၣ် တဲဝဲဒၣ် ယကဖျီဒၣ်ဝဲသု တဲဝဲ, တုၤန့ၣ်ဘျီဒီး ကဝဲဖိဒိၣ်ခွါန့ၣ်ဒၣ်နအိၣ်ဒူအိၣ်သဝီဆူလီၤ တုၤန့ၣ်တဘျီဒုးဒီး နမိၢ်နပၢ်အိၣ်ဧါ, ယမိၢ်ဒုးတအိၣ်လၢၤဘၣ် တဲဝဲဒၣ် အိၣ်တီၢ်က့ၤယပၢ်တဂၤလီၤ တဲဝဲ အဝဲတကးဒီးဝဲအပၢ်မံၤက့ဘၣ်န့ၣ် အကးဝဲဒၣ် ဒီးနမိၢ်နပၢ်န့ၣ်ဒီး အမံၤယါလီၤ တဲဝဲ, အမံၤလၢဖးဂီၤခိၣ်တဲဝဲ, ဖးဂီၤခိၣ်ဒုးတၢ်အါအိၣ်အါဂီၤခိၣ်ဒုး အကသ့ၣ်ညါဝဲဝဲလီၤ. တုၤန့ၣ်တဘျီန့ၣ်န့ၣ် အဝဲ ဖျီဝဲပှၤခံဂၤန့ၣ် ဝံၤဘျီအတၢ်အိၣ်ဃုာ်လီၤဝဲအသးန့ၣ်, အိၣ်ဃုာ်လီၤအသးဘၣ်ဒီးကအိၣ်တ့ၢ်တၢ်ဟီၣ်လၢခံနံၣ်ဧါသၢနံၣ်ဧါ တုၤန့ၣ်တဘျီဒုးပှၤ တဲဝဲဒၣ်တမ့ၢ်ဘၣ်, တဲဝဲဒၣ်သးကဘၣ်က့ၤလၢသးဟံၣ်သးဃီယဲဂၤသု တဲဝဲ, သးကက့ၤလီၤဟးပၠးယဲ, ဒီးအမါတဲအီၤ နမ့ၢ်က့ၤဒီးက့ၤနံၤက့ၤသီ, က့ၤဒီးက့ၤအီၤယ့ၢ်ယ့ၢ်ယ့ၢ်တဂ့ၤ, က့ၤမံအီၤဖဲ တနွံဧါတလါ ခံလါကန့ၣ်ကဲလံ. တုၤန့ၣ်တဘျီဝဲဘျံးခိၣ်ဝဲက့ၤဝဲန့ၣ် ဝဲက့ၤ က့ၤ က့ၤ က့ၤတုၤလၢအဟံၣ်ဘျီဒုးပှၤ ဟးက့ၤကၠီၣ်န့ၢ်ဝဲအပၢ်အကျိၣ်အစ့ယဲဂၤသု ယဆိကမိၣ် ဒီး တဲလၢအပၢ်န့ၣ်န့ၣ် ယၤဒုး ယလဲၤဟးဖံးဟးမၤလၢန့ၣ်ဒုး ယမါအိၣ်လံ တဲဝဲ. အံၤဒီးနမါအိၣ်ဒီး အပၢ်တဲအီၤ နမါအိၣ်ဒီး နတဟးက့ၤကိးဟး နတဟးက့ၤကိးဒီးနမါ အံၤ တဲဝဲဒၣ် တၢ်ဟးက့ၤတချုးဘၣ် တၢ်ဖံးတၢ်မၤအါလၢန့ၣ်ဃီဒုး တၢ်ဖံးတၢ်မၤတလီၤဖျိဒံးဘၣ်ဘျီဒုး တၢ်ကစၢ်ဘၣ်မၤတၢ်ဖံးတၢ်မၤလၢခံတဂၤန့ၣ် တဲဝဲသးဟးက့ၤဒီး သးဆိကမိၣ်နအိၣ်လၢခံဒီး နနီၢ်သးပှၢ်ထီၣ်လံ ဒီးသးကဟးက့ၤ ကွၢ်ထွဲကွၢ်နၤတကဲတမှဲ တုၤန့ၣ်တဘျီန့ၣ်န့ၣ် အဝဲမုၢ်ဟါလီၤန့ၣ် အဝဲမံလီၤတၢ်, အဝဲမံ မံမံနီၢ်သးပၢ်တဂၤမ့ၢ်လဲၤတ့ၢ်ဆူလဲၤဝဲဃုကွၢ်တထံၣ်အပၢ်ဘၣ်န့ၣ်, အပၢ်ခီဒုးတၢ်တၢ်တခါန့ၣ် မ့ၢ်နုာ်လီၤလၢအသးကိပူၤဘျီဒီး အဝဲမဲာ်ခံးထီၣ်တနီၣ်သူၣ်နီၣ်သးလၢထံၣ်ဃီလၢအီၣ်တၢ်လဲၤလဲၤလီၤ. ကွၢ်လီၤဘီပှၤကိးလၢသဝီပူၤန့ၣ် အီၣ်ပှၤကူပှၤကညီပှၤအံၤ သဝီတဖျၢၣ်န့ၣ် ဒ်ယံာ်ဒီးအမံၤဒ့ဒိၣ်ထီၣ်လီၤ. အီၣ်သရၣ်ပၢ်တၢ်ယိၤဖးဂီၤခိၣ်, အိၣ်တၢ်ယိၤဖးဂီၤခိၣ်န့ၣ် ပှၤသဝီသးပှၢ်ဃီဒုးတဲလၢ တဲဝဲဒၣ်လၢအဝဲ ပှၤသဝီဖိန့ၣ် တၢ်အံၤဒုးမၤတဘၣ်လၢၤဘၣ်, ဖးဂီၤခိၣ်တဒုဒုးဒ့ယံာ်ဒီးဒ့ဆူၣ်ထီၣ်လီၤ. မ့ၢ်သ့မ့ၢ်ဘၣ်ဒီး သုဟးဃုကွၢ်တရူးသရၣ်လၢတၢ်နၢၤလၢတၢ်ဘှီတၢ်ယိာ်တၢ်ပျဲၤ မတၤသ့မး တဲဝဲ. တုၤန့ၣ်တဘျီဝဲဖူလီၤ, ပှၤသဝီဖိန့ၣ်ဟးလူၤကနၣ်ဝဲတၢ်န့ၣ်, ဟးလူၤကနၣ်တၢ်ယါ, တၢ်သဝီတဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်, ဖျၢၣ်ဘၣ်တဖျၢၣ် ဟးကးတြီၤလိာ်ကွဲဒီးဝဲယါန့ၣ်, မ့ၢ်သုနၢ်ဟူဘၣ်ဝဲဒၣ် တရူးသရၣ်လၢအဂ့ၤလၢအနၢၤတၢ်ဝံတၢ်နါ နၢၤတၢ်ယိာ်တၢ်ပျဲၤန့ၣ် မ့ၢ်အိၣ်က့ၤဟးကးတြီၤဝဲယါန့ၣ်, ပှၤဘၣ်ဒီးပှၤအါဂၤဒုး ကသ့ၣ်ညါညီတၤဃီၤဒ့ကအိၣ်ယံာ်လီၤန့ၣ် အဝဲ တုၤန့ၣ်တဘျီဒုးဒီး တဲဝဲဒၣ်ဒီး သးထံၣ်နီၣ်သရၣ်အိၣ်တဂၤနၤ ပှၤတဂၤန့ၣ်, မၤသးအသရၣ်တဂၤန့ၣ် ယဆိကမိၣ်အတကိးဖးဆူၣ်ညါက့ၤ, တၢ်န့ၣ်အိၣ်ဘူးဒီးတဝီလီၤ အမံၤလၢဖါဃ့, ဖါဃ့နၤ သရၣ်ဖါဃ့နၤတဲဝဲ, တုၤန့ၣ်တဘျီ တဲလၢအဝဲက့ၤ တဲပှၤတဝီဖိန့ၣ်က့ၤ တဲဘၣ်ဝဲတဝီသးပှၢ်န့ၣ် မ့ၢ်ဘၣ် တဲဝဲအံၤ တဝီဖဲန့ၣ်အိၣ်တဖျၢၣ်သရၣ်အိၣ်တဂၤတဲဝဲ, အမံၤလၢသရၣ်ဖါဃ့, သရၣ်ဖါဃ့ပှၤန့ၣ် သရၣ်ဖးဒိၣ်တဲဝဲ, လဲၤကိးထံၣ်တဝီသးပှၢ်န့ၣ်တဲ တုၤန့ၣ်တဘျီဒီးလဲၤကိးဝဲန့ၣ် ဝဲလဲၤကိးန့ၢ်ဝဲဘျီသရၣ်ဖါဃ့န့ၣ်ဟဲက့ၤလီၤဒီး, သရၣ်ဖါဃ့န့ၣ်ဟဲဘျီဒီး ပှၢ်ပှၤန့ၣ် သရၣ်ဖါဃ့န့ၣ် ဖးကနးညါက့ၤ, အိၣ်ဒီးတၢ်အူတၢ်ပီကနးညါက့ၤ ဟဲတုၤလၢတဝီသးပှၢ်အိၣ်ဘျီ တဲလၢတဝီသးပှၢ်န့ၣ်ဒီး ဘၣ်မတၤဒုလီၤ သုဒူသုတဝီ, အံၤ တဲတဘၣ်ဘၣ်ဖးဂီၤခိၣ်တဂၤအံၤ တဲဝဲ မုၢ်ခံတၢ်နၤန့ၣ်န့ၣ် အတၢ်ဟးအီၣ်ထိၣ်ဟးအီၣ်ဆီဒ်သိး ကဲဝဲတၢ်ဝံတၢ်နါတၢ်ယိၣ်တၢ်ပျဲၤဒီဒုညါတဲဝဲ ဒီး နမၤမ့ၢ်သ့ဒီး မ့ၢ်သ့မ့ၢ်ဘၣ်ဒီး မၤစၢၤကွၢ်ပှၤတထံၣ်တဲဝဲ, တုၤန့ၣ်တဘျီဒီး တဲဝဲဒၣ်ဒီး သ့ၣ်ညါက့ၤဘၣ် တဲဝဲဒၣ်သ့ဖဲကသ့ဒီးသးကမၤပျး လဲၤဒိးနဲၣ်သးလၢအဟံၣ်တထံၣ် တဲဝဲဒၣ် ဝဲလဲၤ ပှၤဒိးနဲၣ်ကၠိဝဲအဟံၣ်တၢ် ယဆိကမိၣ်အဟံၣ်န့ၣ် ကအိၣ်လၢတဝီဃၢၤတကဲးဖိ ပှၤဒီဖိပၢ်ခံဂၤန့ၣ် ဖးဂီၤခိၣ်န့ၣ် ဒိးနဲၣ်ကၠိအဟံၣ် အဟံၣ်တၢ်တဖျၢၣ်န့ၣ် ပှၤတဲအီၤ, မ့မ့ၢ်တၢ်တဖျၢၣ်န့ၣ်ဃီဒီး ဖါဃ့န့ၣ်န့ၣ် မုၢ်နၤခီန့ၣ်န့ၣ် ဝဲတမံဘၣ်နၤ အဝဲဝံထီၣ်ဒီးထၢၣ်တဖျၢၣ်န့ၣ်န့ၣ် လဲၤထီၣ်ဝဲဒၣ်လၢပှၤဟံၣ်ဖျၢၣ်န့ၣ် ဂီၤထံးန့ၣ်န့ၣ် ကွၢ်ဟုၣ်ဝဲဒၣ်ဃဲကျါ ပှၢ်အတၢ်န့ၣ်န့ၣ် မုၢ်ဟါလီၤမ့ၢ် ကအိၣ်ညီဖဲခွံနၣ်ရံၣ် နၣ်ရံၣ်တဆံန့ၣ် ကနၣ်ဖဲပှၤကမံန့ၣ်န့ၣ် ဖးဂီၤခိၣ်န့ၣ်န့ၣ် အတၢ်တခါန့ၣ်န့ၣ် အတၢ်နုာ်လီၤလၢအသးကိးပူၤလီၤ ထံဃီ အဝဲမဲာ်သၣ်န့ၣ် အိၣ်သူပံ အမဲာ်ချံပူၤန့ၣ် အိၣ်ဝါဟဲကျါဒ်သိးဒီးအလါန့ၣ် အီၣ်တုၤန့ၣ်တဘျီဖးဃ့န့ၣ်န့ၣ် ကွၢ်ဃီၤအီၣ်တၢ်တဒုအံၤ တၢ်မုာ်နီၢ်မၢ ဖးဂီၤခိၣ်ကဲသရၣ် တၢ်ယိာ်ဖးဂီၤခိၣ်အံၤ ဖးဃ့န့ၣ်န့ၣ် ဖုးလီၤဝဲလၢအမဲာ်ညါန့ၣ် ကဲလၢ အီၣ်တဲဒၣ်နၤအံၤတၢ်ဟးမၤအီၣ် နအီၣ်ပှၤဒူဖိတဝီဖိ နဟးအီၣ်တုၢ်အီၣ်ကလီ နဟးမၤဖှီၣ်မၤယာ်ပှၤကညီတဲဝဲ ခါခါအံၤဒုးယကဘှီတၢ်လီၤ. ထံၣ်ဃီတၢ်ကွၢ်ထီၣ်မဲာ်ဒီးဘှီတၢ်တဲဝဲ အၢတံၢ်ယ့ၢ်လီၤဘၣ်ဒီးတၢ်တဒုန့ၣ် တုၤန့ၣ်ဘျီ အဝဲ သရၣ်ဖးဃ့န့ၣ်န့ၣ် အိၣ်ထီၣ်ဝဲတၢ်အူတၢ်ပီထံဃီဃီန့ၣ်န့ၣ် ပှၢ် တကိးထီၣ်ယ့ၢ်လီၤန့ၣ် တကိးထီၣ်ဘျီတၢ်ဖိလီၤဝဲသးဒီး တၢ်ယိာ်ဖးဂီၤခိၣ်န့ၣ် ထံၣ်လိာ်သးနၤတဖိ ယၤတဖိ နၤတဖိ ယၤတဖိ ပှၢ်ထံဃီ တၢ်ယိာ်ဖးဂီၤခိၣ်န့ၣ် မၤဖးဃ့ သရၣ်ဖးဃ့တနၢၤဒီး လီၤယ့ၢ်လီၤန့ၣ် လီၤဒ်အီၤဖးဃ့ ယၤတအံၤလီၤဒီးတၢ်အူန့ၣ် ဒီးတၢ်အူတၢ်ပီဒီး တၢ်ရုၢ်လီၤဝဲသးန့ၣ် လၢအဖိခွါန့ၣ်န့ၣ် မံလၢဟံၣ်ပူၤန့ၣ်န့ၣ် ကွၢ်လီၤအံၤဒီးပှၤမၤဒၢၣ်ယပၢ်ဘၣ်လဲၣ် တၢ်ထံၣ်ဃီအဖိခွါနာ်က့သ့ၣ်တၢ်အိၣ်တကဲတမှဲၤက့ဒီး လဲၤအဖုကီးဒ်အီၤ သရၣ်ဖးဃ့ အူလီၤကၠူညါသး ကီၢ်ဃီဒီးတၢ်အူန့ၣ် အဖိခွါဖျိတၢ်ဘိဂီၢ်ဒီး ထံဃီအဖိခွါန့ၣ် အရိးထီၣ်ကဒါတၢ်အူ ထံဃီရိးထီၣ်တၢ်အူတၢ်ပီ ဘၣ်ဝဲဖးဃ့အချၢတၢ်ဆိးန့ၣ် ထုးလီၤထံဃီ, ထုးထံဃီန့ၣ် ဖးဃ့န့ၣ် လီၤကၢ်ယံလီၤန့ၣ် အတၢ်အူန့ၣ်ဘၣ်ဒီး ထံဃီလၢန့ၣ်ခီအတၢ်ယိၣ်ဖးဂီၤခိၣ်န့ၣ် ဂဲၤထၢၣ်တၢ်ရုၢ်ဘီဝဲအဝဲ သရၣ်ဖးဃ့အကိာ်န့ၣ်, ဘီသရၣ်ဖးဃ့အကိာ်ထံဃီ အီၣ်ဝဲသရၣ်ဖးဃ့န့ၣ် အဖိခွါကွၢ်ဟီၣ်ထံၣ်ဖုညီန့ၣ် အံၤဒီးပၢ်ဒီးတဲဝဲ, နတလီၤဂာ်ပှၤကူပှၤကညီလၢၤမး တၢ်တဘျီညါအံၤ ဟ့ၣ် တဲဝဲဒၣ်ယၤအံၤ နပၢ်လီၤ, ယၤအံၤအိၣ်ဒီးယတၢ်ဂ့ၤတၢ်ဝါတဲဝဲ ဒီးယ ကၠိယကမီၤတဲဝဲ, တၢ်န့ၣ်ခီကၠိကမီၤကထဲန့ၣ်တီၤဝဲလဲၣ်, ကဲဝဲဒၣ် အဖိခွါမ့ၢ်မၤစၢၤဘၣ် ပှၤတုၤန့ၣ်တဘျီဒီး ပှၤတမုၢ်ဝါထီၣ်ဘျီဒီး ပှၤသဝီဖိသ့ၣ်ညါလံ, မၤတၢ်ယိာ်တဒုန့ၣ်တနၢၤဘၣ်, တၢ်ယိာ်ဖးဂီၤခိၣ်တနၢၤဘၣ်, ဖးဃ့ဒုး တၢ်လီၤမၢ် ပှၤလဲၤထံၣ်က့ၤဝဲလၢအဃံအကွဲယၤန့ၣ်ဘၣ်ဒီး, တုၤန့ၣ်တဘျီပှၤတဝီသးပှၢ်န့ၣ် အိၣ်ဖှိၣ်လီၤဒီးတဝီဖိကဲ ဃုကနၣ်ဒီးသရၣ်လၢအသီတဂၤဒီးတဲဝဲ, မၤကဲအံၤဒုးတပ့ၢ်ဘၣ်ပှၤအံၤဒုး, ယဲယဲဒုး ပဒိပတဝီဒုးကကဲထီၣ်တၢ် ဟးမုၢ်ဟးဂီၤလီၤ. တုၤန့ၣ်တဘျီပှၤသဝီဖိန့ၣ် ဟးကနၣ်ဒီးဝဲန့ၣ် ဟးကနၣ် ဟးကနၣ် နၢ်ဟူဘၣ်ဒၣ်လၢ သဝီလၢအိၣ်အိၣ်တဖျၢၣ်န့ၣ်, ခွါဧၢ တဲဒၣ်ယၤနၢ်ဟူဘၣ်သရၣ်အိၣ်တဂၤ, ဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့နၤတဲဝဲ, ဒီးတဲဝဲဒၣ် အအိၣ်ဆူၣ်လီၤခွါ, တသ့ၣ်ညါက့ဘၣ်, နၢ်ဟူဘၣ်လၢအမံၤလီၤတဲဝဲ, ပှၤတဲအိၣ်လၢမုၢ်ထီၣ်တခီပၤန့ၣ်တဲဝဲ, ဒီး ဘၣ်ဃးလၢတၢ်ဝံတၢ်နါတၢ်ယိာ်တၢ်ပျဲၤဒ်န့ၣ် နၢၤဝဲတပှၢ်လီၤပှၤန့ၣ် တၢ်အူတၢ်ပီအသရၣ်ဖးဒိၣ်လီၤတဲဝဲ တုၤန့ၣ်တဘျီဒုးပှၤသဝီဖိတဂၤန့ၣ် က့ၤဒီးဝဲလၢသဝီသးပှၢ်အိၣ်န့ၣ် တဲလၢသဝီသးပှၢ်န့ၣ်, သးနၢ်ဟူလၢ သးတကိးလၢသဝီလၢ တ့ၢ်တဖျၢၣ်န့ၣ် တဲဂုာ်သးဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့တဲဝဲ အဝဲအိၣ်ကဒါလၢမုၢ်ထီၣ်တခီပၤန့ၣ်န့ၣ်တဲဝဲ, ဒီး တဲဝဲဒီး အိၣ်ကဒါလၢမုၢ်ထီၣ်တခီပၤဒီး အသုသ့ၣ်တသ့ၣ်ညါဝဲက့ဘၣ်တဲဝဲ တၢ်မ့ၢ်တၢ် နၢ်ဟူဘၣ်ဝဲဒၣ်လၢပှၤတဲဝဲဒၣ်နၢၤတၢ်ဝံတၢ်နါတၢ်ယိာ်တၢ်ပျဲၤ တၢ်ဝံတၢ်ကလၤလီၤတဲဝဲ ကဲ, မ့ၢ်ကန့ၣ်ခီဒုးတဲဝဲဒၣ် ပကလဲၤဃုပယၤတထံၣ်, လဲၤဃုကးပယၤတထံၣ်, တုၤန့ၣ်ဘျီမၢလီၤပှၤသဝီဖိ ပှၤသဝီဖိလဲၤက့ၤလီၤန့ၣ် ပှၤသဝီဖိလဲၤ လဲၤလဲၤလဲၤ ပှၤသဝီဖိပျၢ်လီၤဝဲဒၣ်ခံဂၤန့ၣ် ခံဂၤန့ၣ်လဲၤ လဲၤလဲၤလဲၤဝဲဒၣ်မုၢ်ထူၣ် မုၢ်ထူၣ်ဘျီဒီးခးဘၣ်အီၣ်မ့ၤဘှၣ်လီၤ မ့ၤဘိၣ်ခံဂၤန့ၣ် အီၣ်အီၣ်ဝဲမ့ၤန့ၣ် အီၣ်မ့ၤအီထံဝံၤဘျီ တကၢထီၣ်ခံလဲၤဒီးလီၤခံဂၤန့ၣ် လဲၤ လဲၤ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 ဝဲဒၣ် ဘၣ်ဒီးကအိၣ်ညီလၢယဲၢ်နၣ်ရံၣ်ဧါ ဃုနၣ်ရံၣ်ဧါညါ တုၤန့ၣ်တဘျီကအိၣ်လၢယဲၢ်နၣ်ရံၣ်ဃုနၣ်ရံၣ်ဒီး အဝဲကွၢ်ကၠိသဝီဖျါလၢတၢ်မဲာ်ညါန့ၣ်တဖျၢၣ် တဲလိာ်သးခံဂၤန့ၣ် မၤတဘၣ်ဘၣ်တဲဝဲ, ပကဘၣ်လဲၤနုာ်လီၤမံဖဲပှၤသဝီဖျၢၣ်န့ၣ်ပူၤလီၤ. ပကလဲၤနုာ်လီၤမံဒီးပကစးသံကွၢ်ပၠးအီၤတဲဝဲ, မ့ၢ်အကသ့ၣ်ညါဘၣ်သရၣ်တၤဃီၤဒ့ယဲဧါတဲဝဲ တုၤန့ၣ်တဘျီဒုးအၢတဲဝဲဒၣ် လဲၤဝၢ်လီၤဝဲန့ၣ် လဲၤဝၢ်လီၤဒီးထံၣ်လၢ ပှၤဖိသၣ်တဂၤလိာ်ကွဲရဲၣ်ရဲၣ် တဖိသၣ်ဘၣ်ဒီးကသ့ၣ်ညါထီၣ်တၢ်ကအိၣ်လၢနံၣ်တဆံဧါ ဆံတနံၣ်ဧါ ကအိၣ်လၢန့ၣ်က့လီၤဘၣ်ဒီး တမ့ၢ်ဘၣ် ဖိဒိၣ်မုၣ်တဲဒၣ် မ့ၢ်သုတဝီတဖျဲၣ်တဝီသးပှၢ်တအိၣ်ယါ ဒီးတံၤဒီးတဝီဒီးတဝီသးပှၢ်အိၣ်ဝဲတဲဝဲ, ဒီးမ့ၢ်အိၣ်ဒီးလဲၤသၢကွၢ်တံၤလၢတဝီသးပှၢ်ဟံၣ်မ့ၢ်နလဲၤတမုာ်ယါ, ယကလဲၤနဲၣ်နၤတဲဝဲတံၤ ယထံၣ်တဝီသးပှၢ်ဟံၣ်န့ၣ် အတၢ်လဲၤနဲၣ်ဝဲဘၣ်ဒီးလဲၤဒီးမုၢ်, တၢ်ယဲၢ်နၣ်ရံၣ်ဃုနၣ်ရံၣ်ဘျီ, ပှၤတဂၤမုၢ်လီၤ ခုၣ်ထီၣ်ဝဲက့ၤ, ဘၣ်လၢတဝီသးပှၢ်အိၣ်ညီက့ၤန့ၣ် ဒီးတဝီသးပှၢ်ထံၣ်ထီၣ်တၢ်အံၤပှၤတမှံၤမး, တဲဝဲဖိဒိၣ်ခွါဒီးဟဲထီၣ်လၢဟံၣ်ပူၤသၢ တဲဝဲ, ဟဲထီၣ်အိၣ်ဘှံးအိၣ်သါ, သုကလဲၤသုက့ၤက့ၤဆူလဲၣ် အဝဲလဲၤထီၣ်ဒ်လဲၤထီၣ်မ့ၢ်သုအီၣ်မ့ၤအီထံဝံၤလံဧါ တဲဝဲ, ဖါတံၢ်ဧၢ တအီၣ်ဘၣ်ဒံးဘၣ် မ့မ့ၢ်လၢမုၢ်ထူၣ်ထီၣ်ဒီးအီၣ်ဝံၤလံ တဲဝဲ အိၣ်တီက့ၤလၢဟါခီန့ၣ်, တဲလၢအဖိအမါ အဖိအလံၤန့ၣ် ဖီထီၣ်မ့ၤဖီထီၣ်ထံဖီန့ၢ်ပှၤတမှံၤအမဲာ်ထံ တဲဝဲ, တုၤန့ၣ်ဘျီအဖိအမါန့ၣ် ဖီဝဲမ့ၤဖီဝဲထံဝံၤဘျီခွဲးလီၤကဲအီၣ်မ့ၤတခီ ခံဂၤန့ၣ် ဆ့ၣ်နီၤအီၣ်ဝဲမဲာ်န့ၣ် အီၣ်မ့ၤအီထံဝံၤဘျီဒီး ဆ့ၣ်နီၤအီၣ်တဘျုးတၢ်ယါအီမၢအီခွးတဲသကိးတၢ်ဒီးတဝီသးပှၢ်န့ၣ်, တဝီသးပှၢ်တဲအီၤ သုကလဲၤ သုကက့ၤက့ၤဆူလဲၣ်, တမ့ၢ်ဘၣ် တဲဝဲဒၣ် ပဟးဃုသရၣ် တဲဝဲ ဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နနၢ်ဟူဘၣ်ယၤ တဲဝဲ, အံၤအံၤ တဲဝဲ ဖါတံၢ်အိၣ်ယံာ်ထဲအံၤန့ၣ်န့ၣ် ဖါတံၢ်ဘၣ်နၢ်ဟူဘၣ်နီတဘျီလဲၣ်နၤ တဲဝဲ, ဒီးနလဲၤကးဒီးကွၢ်ဆူညါဆူညါတံၤတဲ, ဖါတံၢ် အဝဲတဝီသးပှၢ်တဂၤန့ၣ်တဲအီၤ နလဲၤကးဒီးကွၢ်ဆူညါဆူညါဒီး ပှၤသ့ၣ်ညါကအိၣ်လီၤဂာ်သု တဲဝဲ တုၤန့ၣ်တဘျီဒီးအဝဲလဲၤဒီးဝဲန့ၣ်, မုၢ်ဝါထီၣ်ဘျီဒီး ပှၤဘိၣ်ထီၣ်န့ၢ်အမ့ၤအထံဝံၤဘျီဒီး ဝံထီၣ်မ့ၤဘိၣ်လဲၤဒီးလီၤနၤ, လဲၤ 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 လဲၤမၤသးမုၢ်ထူၣ်ဒီးညီနၤ မုၢ်ထူၣ်ဘျီဒီးဘၣ်လီၤအီၣ်ဝဲမဲာ်န့ၣ် အီၣ်မ့ၤအီထံဝံၤဘျီဒီး ဘျံးခိၣ်က့ၤ လဲၤဒီးဝဲန့ၣ် လဲၤ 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 ပှၤကအိၣ်ဒီးလၢယဲၢ်နၣ်ရံၣ်ဃုနၣ်ရံၣ် ပှၤထံၣ်ကၠိဒီးပှၤတဝီတဖျၢၣ်န့ၣ် မ့ၢ်တဝီဒီးအဘံၤသၣ်ဒ်လဲၣ်ဒီးတသ့ၣ်ညါက့ၤဘၣ် ပှၤတဲလိာ်သးခံဂၤန့ၣ် ပကဘၣ်နုာ်လီၤဒီးပှၤတဝီတဖျၢၣ်အံၤပူၤလီၤ. နုာ်လီၤဒီးပကဘၣ်ကးသံကွၢ်လီၤတဲဝဲ တုၤန့ၣ်တဘျီလဲၤဝၢ်လီၤဒီးဝဲန့ၣ် လဲၤဝၢ်လီၤဒီးထံၣ်လၢအဝဲတၢ်မုၣ်တဂၤယီၢ်ဘုထုးထုးန့ၣ် ဒီးဝဲလဲၤဃီၤဝဲလၢ လဲၤတုၤဝဲဖဲအအိၣ်ဒီး တမ့ၢ်ဘၣ်ခွါမုၣ်တဲဝဲ, နတဝီအံၤမ့ၢ်တဝီသးပှၢ်တအိၣ်ယၤတဲဝဲ, ဒီးခွါဒီးတဝီဖးဒိၣ်ညါဒီးတဝီသးပှၢ်အိၣ်ဝဲယၤတဲဝဲ ဒီးဘၣ်မံၤမံၤဧါ, ဒီးနမ့ၢ်သ့မ့ၢ်ဘၣ်ဒီးနလဲၤသၢကွၢ်ပှၤလၢ တဝီသးပှၢ်ဟံၣ်ထံၣ်မးတဲဝဲ ဒီးလဲၤဒီးလဲၤယၤခွါတဲဝဲ, တၢ်ပှၤလၢညါန့ၣ် တၢ်အဲၣ်တမှံၤတပှီၤဧါ, ဒီးဘျံးခိၣ်လဲၤဝဲန့ၣ်, လဲၤဒီးတဝီသးပှၢ်ထံၣ်ထီၣ်ဒီးဖိဒိၣ်မုၣ်ဒီးနဟဲလၢမုၢ်ဟါလီၤမ့ၢ် တၢ်ဒုးတၢ်လိၣ်ယ့ၢ်လဲၣ်နၤ, ဖါတံၢ်တၢ်လိၣ်တအိၣ်ဘၣ်အံၤ ယခွါခံဂၤအံၤ အဲၣ်ဒိးအကးနဟံၣ်ဒီးမ့ၢ်ယဟဲသၢအီၤဒီးယဟဲသၢလီၤ. ဒီးဖိဒိၣ်ဒီးဟဲထီၣ်လၢအံၤ တဲဝဲဒီး သုအီၣ်မ့ၤအီထံဝံၤလံဧါ တအီၣ်ဘၣ်ဒံးဘၣ် ဖါတံၢ်တဲဝဲ မ့မ့ၢ်လၢ မုၢ်ထူၣ်ထီၣ်ဒီးပအီၣ်ဝံၤလံ တဲဝဲ အိၣ်က့ၤလၢဟါခီန့ၣ်လီၤ. ဒီးတဲလၢအဖိမါဒီးဖီန့ၢ်ပှၤတမှံၤအမဲာ်အထံ တဲဝဲ အဖိအမါခီဒီးဖီန့ၢ်ဝဲပှၤတမှံၤအမဲာ်အထံန့ၣ် ဖီန့ၢ်ဝဲဒၣ်ဝံၤဘျီဒီး တၢ် အဝဲ ခွဲးလီၤန့ၢ်ဝဲဒၣ်အဖိအလံၤဒိၣ်န့ၣ် တဲဝဲခွါဧၢ အီၣ်မ့ၤခီ, မ့ၤမံလံခွဲးလီၤန့ၢ်သုဝံၤလံ တဲဝဲ, ဒီးခံဂၤန့ၣ်ဒီးဆ့ၣ်နီၤအီၣ်ဒီးဝဲန့ၣ် အီၣ်ဝဲဒၣ်အီၣ်မ့ၤအီၣ်ထံဝံၤဒီးဆ့ၣ်နီၤအီၣ်မိၢ်အီၣ်ခွါအီၣ်တဘျုးတၢ်ယၤ ပိၢ်တကိးတဲတကိးဝဲဒီးတဝီသးပှၢ်န့ၣ် တဲလၢအဝဲတဝီသးပှၢ်န့ၣ် ကးအီၤတမ့ၢ်ဘၣ် ဖိဒိၣ်သ့ၣ်မ့ၢ်သုကလဲၤ သုကက့ၤက့ၤဆူလဲၣ်, အဝဲတဲဝဲလိၤလိၤန့ၣ်, ဖါတံၢ်ဧၢ တဲဝဲဒၣ် ယဟးဃုသရၣ်ဧၢ, တဲဝဲဒၣ် ဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့မ့ၢ်နနၢ်ဟူဘၣ်အမံၤက့ဧါ တဝီသးပှၢ်န့ၣ် ကနၣ်ထံတၢ်ဃဲဃဲနၤ, ယနၢ်ဟူဘၣ်ဒုးယနၢ်ဟူဘၣ်နၤ တဲဝဲ အနာ်က့ဒုးအနီၢ်ကစၢ်ဒုး ယတထံၣ်ဘၣ်နီတဘျီဘၣ်, ယနၢ်ဟူဘၣ်လၢအမံၤလီၤ ပှၤတဲဝဲဒၣ်ဒုး အတၢ်အူတၢ်ပီဒိၣ်မးပှၤန့ၣ်, ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်နါတၢ်ဝံတၢ်ကလၤတဒူၣ်န့ၣ်န့ၣ် ဝဲနၢၤဝဲဒၣ်ခဲလၢာ်လီၤ တဲဝဲ နမ့ၢ်နၢ်ဟူဘၣ်ဒီး ယဆိကမိၣ်ဒုးကအိၣ်တပှၢ်တၢၢ်လီၤမး, တဲလၢတဝီသးပှၢ်န့ၣ်, အအိၣ်ဒုးအိၣ်တပှၢ်တၢၢ်လီၤ တဝီသးပှၢ်တဲအီၤ တၢ်မ့ၢ်တၢ်မ့ၢ် အအိၣ်ဆူလဲၣ်ဆူလီၢ်ဒီး ယတထံၣ်ပူဘၣ်နီတဘျီယဲဘၣ် ဒီးနသုလဲၤကးဒီးကွၢ်လဲၤကးလဲၤကးဒီး သုကသ့ကၢ်လီၤ သုကထံၣ်ဘၣ်လီၤယဲ တဲဝဲ. ဘျံးခိၣ်ဒီးလဲၤ တီၢ်လီၤမံယဲလီၤနၤ မံ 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 မုၢ်ဝါထီၣ်ဘျီ ပှၤဂဲၤထၢၣ်ဖီမ့ၤဖီထံ ပှၤဘိၣ်န့ၢ်အစုမ့ၤစုထံဝံၤဘျီဒီး တၢ်တုၤန့ၣ်တဘျီန့ၣ် အဝဲတုၤန့ၣ်တဘျီန့ၣ်န့ၣ် ပှၤကိးဂဲၤထၢၣ်အီၤခွါဧၢ, ဂဲၤထၢၣ်အီၣ်မ့ၤအီထံဃီ, အီၣ်မ့ၤအီထံဝံၤဝဲ သုတၢ်လဲၤအိၣ်ဒီးသုလဲၤ, ဝဲပတၢ်လဲၤအိၣ်ဒီးပကလဲၤလီၤ. အဝဲတဝီသးပှၢ်အဖိဒူၣ်န့ၣ်တဲအီၤ သုဂဲၤထၢၣ်ပျၢ်ဝဲမဲာ်ပျၢ်နါ ဂဲၤထၢၣ်အီၣ်မ့ၤအီထံဝံၤ ဝံထီၣ်မ့ၤဘိၣ်ထံဘိၣ်ခံဂၤန့ၣ် အဒံးလီၤလီၤနၤ. လဲၤ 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 မုၢ်ထူၣ်ဒီးမုၢ်ထူၣ်ခံဂၤန့ၣ် ဆ့ၣ်နီၤဘှၣ်လီၤအီၣ်ဝဲမ့ၤဘိၣ်န့ၣ်, ဆ့ၣ်နီၤဘှၣ်လီၤအီၣ်မ့ၤဘိၣ် အီၣ်မ့ၤအီထံဝံၤ ဆ့ၣ်နီၤအီၣ်မၢအီခွါ တဲတၢ်တဲတကိးတၢ်ထံခံထံဘျီ တကၢထီၣ်ခံလဲၤဒီးလီၤခံဂၤန့ၣ် လဲၤ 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 ပှၤမုၢ်ဟါလီၤကအိၣ်ဒီးလၢ 5နၣ်ရံၣ်6နၣ်ရံၣ်ဘၣ်ဒီး ပှၤကွၢ်ကၠိဒီးပှၤတဝီဒီးဖျါတဖျၢၣ်နၤတၢ်အံၤ, တဲလိာ်သးခံဂၤန့ၣ်ဘၣ်ဒီး ပကဘၣ်နုာ်လီၤဝၢ်လီၤဒီးပှၤတဝီတဖျၢၣ်အံၤပူၤလီၤတဲဝဲ ဒီးပဘၣ်ဝၢ်ဝဲတဲဝဲ, ပကဝၢ်လီၤကးသံကွၢ်ပၠးတဲဝဲ, မ့ၢ် အသုကသ့ၣ်ညါဘၣ်ဝဲဒၣ်ဧါ. တုၤန့ၣ်ဘျီဒီးခံဂၤန့ၣ် ဝၢ်လီၤဒီးဝဲပှၤတဝီပူၤန့ၣ် ဝၢ်လီၤပှၤတဝီပူၤဒီး ပထံၣ်ဒီးလၢ ဖါတံၢ်သး ဖါတံၢ်အတသးပှၢ်ဒံးက့ဘၣ်, မၤသးသးကအိၣ်ဖဲ 40, 50ယဲၢ်န့ၣ် ဆ့ၣ်နီၤထ့ကဲဃဲဃဲန့ၣ် လဲၤဃီၤဝဲဒၣ်လၢအဂီၤထံး ဝဲတံၢ်ဧၢ တဲဝဲဒၣ် မ့ၢ်နတဝီဖျၢၣ် တဝီသးပှၢ်တအိၣ်ယၤ တဲဝဲ, ဒီးဖိဒိၣ်ဒီးတဝီသးပှၢ်အိၣ် မၤဘၣ်မတၤဒုလီၤ ဘၣ်မံၤမံၤဧါ. အံၤ ဒီးနလဲၤသၢကွၢ်ပှၤလၢတဝီသးပှၢ်ဟံၣ်တထံၣ်မး တၢ်တဲအီၤ, အဝဲတဲဖါတံၢ်ဂၤန့ၣ် ဒီးဖိဒိၣ်ဒီးလဲၤဒီးလဲၤ ယၤတဲဝဲ ဘၣ်နီတမံၤဝဲလဲၤတဲဝဲ အဝဲယူၢ်လီၤခီၣ် အဝဲဖါတံၢ်န့ၣ် ပာ်တီၢ်ဝဲအတၢ်ဖံးတၢ်မၤဒီးကရီ လဲၤသၢဝဲအသူန့ၣ်, လဲၤတုၤလၢတဝီသးပှၢ်ဟံၣ်ခီၣ်ထံးဒီး တဝီသးပှၢ်ထံၣ်အီၤဒီး ဒီးဒိၣ်ဖုဒီး နဟဲလၢမုၢ်ဟါဒီး နတၢ်လိၣ်မံၤမံၤဧါ. အံၤ ဒိၣ်ဖု ယတၢ်လိၣ်ဒုးတအိၣ်နီတမံၤဘၣ်, ဖိဒိၣ်ခွါခံဂၤအံၤ မၢယဟဲသၢအီၤလၢနဟံၣ်ဒီးယဟဲလီၤ တဲဝဲ. ဒီးဟဲထီၣ်လံဒီး ဖိဒိၣ်ခွါတဲဝဲဒီး သုအီၣ်မ့ၤအီထံဝံၤလံဧါ, သုအိၣ်ဒူအိၣ်တဝီယဲၢ်ဆူလဲၣ်, အိၣ်တဝီလုၢ်န့ၢ်ဃီဒံးတဲဝဲ. တုၤန့ၣ်တဘျီဒုဒီး အိၣ်လဲၤထီၣ်ဒီးဝဲလၢတဝီသးပှၢ်ဟံၣ်ပူၤန့ၣ် လဲၤထီၣ်ဘျီဒီး တဝီသးပှၢ်န့ၣ်တဲလၢအဒံၣ်အဖိန့ၣ် ဖီထီၣ်မ့ၤဖီထီၣ်ထံ ဖီန့ၢ်ပှၤတမှံၤအမဲာ်ထံ တုၤန့ၣ်တဘျီဒီးဖီအဖိအလံၤန့ၣ် ဖီထီၣ်တိၢ်ဖီထီၣ်တပၢၤဒီး တိၢ်လီၤဘုဘ့ၣ်ဘုသး ဖီထီၣ်တသူဟီၣ်ဘီၣ်တကၠိၢ်ဖိတၢ်မံက့လီၤနၤ ကၠိၢ်ဖိတၢ်မံဘျီဒီး ဘုးလီၤခွဲးလီၤန့ၢ်ဒၣ်ဝံၤကဲ ခွါအီၣ်ဘ့ၣ်ခီတဲဝဲ, ဘုးလီၤန့ၢ်သုဝံၤလံ. တုၤန့ၣ်တဘျီဒီး ခံဂၤန့ၣ်ဆ့ၣ်နီၤအီၣ်ဒီးဝဲမ့ၤန့ၣ် အီၣ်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 မ့ၤဝံၤဘျီဒီး ဆ့ၣ်နီၤတဲသကိးတၢ်ဒီး သးပှၢ်န့ၣ် ဆ့ၣ်နီၤအီၣ်တဘျုးတၢ်ယၤ ပိာ်တကိးတဲသကိးဝဲတၢ်ဒီး ကဲ တဲဝဲဒၣ်, အတမ့ၢ်ဘၣ် တဲဝဲဒၣ်, သုကလဲၤသုကက့ၤက့ၤဆူလဲၣ်, တဲဝဲ တမ့ၢ်ဘၣ် ဖါတံၢ်တဝီသးပှၢ်တဲဝဲ ပဟးဃုသရၣ်တဲဝဲ, အကဲဝဲဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ်မ့ၢ်နသ့ၣ်ညါဘၣ်က့ၤဧါတဲဝဲ ဖါတံၢ်ဒီးဖါတံၢ်သ့ၣ်ညါလီၤ တဲဝဲ ဟဲဘှီဘၣ်တၢ်လၢဖါတံၢ်တဝီတဘျီယ့ၤတဲဝဲ, ပှၤန့ၣ်အသူၣ်ဂ့ၤသးဝါတၢ်မး တဲဝဲ သရၣ်ဝဲန့ၣ်န့ၣ် မ့ၢ်ဘၣ်ဃးလၢတၢ်ယိးတၢ်ပျဲၤ တၢ်ဝံတၢ်နါ တၢ်ဝံတၢ်ကလၤဒီး နၢၤဝဲတပှၢ်လီၤ တဲဝဲ နၢၤဝဲခဲလၢာ်လီၤ. ဒီးဖါတံၢ်အအိၣ် မ့ၢ်အအိၣ်က့ၤဒူအိၣ်က့ၤတဝီဆူလဲၣ် တဲဝဲ, အိၣ်တဝီဘၣ်တၢ်ကိးအမံၤလၢ ဘၣ်တၢ်ကိးအမံၤလၢမဲာ်ဝ့ၤခံ, မဲာ်ဝ့ၤခံ တဲဝဲ နသုလဲၤဒီး သုလဲၤကးလဲၤကးဒီး သုကတွဲလဲၣ် တဲဝဲ တဲဝဲ, တုၤန့ၣ်ဘျီတီၢ်လီၤမံဒီးဝဲန့ၣ်, တီၢ်လီၤမံ, မံမံမုၢ်ဝါထီၣ်ဘျီဒီး ပှၤဂဲၤထၢၣ်အီၣ်မ့ၤအီထံ ပှၤဘိၣ်န့ၢ်မ့ၤထံဝံၤဘျီ ဖီထီၣ်မ့ၤဘိၣ်ထံဘိၣ်ဝံထီၣ်ထၢၣ်ခံဂၤန့ၣ် အလွဲဒီးလီၤနၤ လွဲ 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 မုၢ်အထူၣ်ဒီးနၤ, မုၢ်အထူၣ်တဘျီဒီး ခံဂၤန့ၣ် ဘှၣ်လီၤမ့ၤဘိၣ်အီၣ်က့ၤလီၤနၤ, အီၣ်မ့ၤအီထံဝံၤဘျီ ဟိးထီၣ်လဲၤဒီးလီၤ. လဲၤ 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 ပှၤမုၢ်ဟါလီၤကအိၣ်ဒီးလၢ 5 နၣ်ရံၣ် 6 နၣ်ရံၣ် ထံၣ်ကၠိဒီးပှၤတဝီတဖျၢၣ်ဒီးလံနၤ ထံၣ်ကၠိဒီးပှၤတဝီတဖျၢၣ်ဘျီဒီး တဲလၢသးခံဂၤန့ၣ် ပကဘၣ်ဝၢ်ဒီးပှၤတဝီတဖျၢၣ်အံၤပူၤလီၤ. တဲဝဲတၢ်ဃုထၢလၢအဂၤဒုးတအိၣ်ဘၣ် အိၣ်ဒၣ်တၢ်တၢ်တကွဲးန့ၣ်လီၤ. တဲဝဲပကဘၣ်ဝၢ်ဝဲတဲဝဲ, တုၤန့ၣ်ဘျီနုာ်လီၤဒီးဝဲတဝီပူၤန့ၣ် နုာ်လီၤဒီးတဝီပူၤထံၣ်လၢအဝဲဒၣ် မုၢ်ဂၤတဂၤဘုၣ်လီၤထိးဆၣ် ဘုၣ်လီၤဖီၣ်ဆီ ဘုၣ်ထိး တဲလၢမုၢ်ဂၤတဂၤန့ၣ် မ့ၢ်ဘၣ် မုၢ်ဂၤတဲဝဲတဝီဖျၢၣ်မ့ၢ်တဝီသးပှၢ်အိၣ်ဧါ, ဒီးဖိဒိၣ်ဒီးတဝီသးပှၢ်အိၣ်လီၤ မ့မ့ၢ်ဘၣ်တၢ်မံၤမံၤဧါ တဲဝဲတၢ်လိၣ်မံၤမံၤဧါ တဲဝဲတၢ်လိၣ်လၢအရ့ဒိၣ်ဒုးတအိၣ်က့ဘၣ် တဲဝဲမ့ၢ်သ့မ့ၢ်ဘၣ်ဒီးနလဲၤသၢကွၢ်ပှၤမ့ၢ်ကသ့က့ဧါ ဒီးလဲၤယၤဖိဒိၣ်တဲဝဲဘၣ်နီတမံၤဝဲလဲၣ် ဒီးမုၢ်ဂၤတဂၤန့ၣ် ပျၢ်စုပျၢ်ခီၣ်ဒီးလဲၤ ဒီးဝဲလၢသးပှၢ်ဟံၣ်န့ၣ် လဲၤလၢသးပှၢ်ဟံၣ်ဒီးသးပှၢ်ထံၣ်ထီၣ်ဒီး ဒီးဒိၣ်မုၢ်ပှၢ်ဒီးနဟဲလၢမုၢ်ဟါဒီးမ့ၢ်တၢ်လိၣ်မံၤမံၤဃီဧါ ဒိၣ်တဲဝဲဒီးယတၢ်လိၣ်တအိၣ်နီတမံၤဘၣ် ကဲဝဲဒၣ်ဖိဒိၣ်ခံဂၤမၢယဟဲသၢအီၤလၢနဟံၣ် ဒီးဖိဒိၣ်ဒီးဟဲထီၣ်လၢဟံၣ်ပူၤယၤ တဲဝဲဒီးမ့ၢ်သုအီၣ်မ့ၤအီထံဝံၤလံဧါ ဖါတံၢ်ဧၢ အီၣ်ဘၣ်ဒံးဘၣ် တဲဝဲမုၢ်ထူၣ်ထီၣ်ဒီးပအီၣ်ဝံၤလံ အိၣ်က့ၤလၢမုၢ်ဟါခီလီၤ ဒီးမ့ၢ်ကန့ၣ်ခီဒီးတဲလၢအဒံၣ်အဖိန့ၣ် ဖီန့ၢ်အီၤပှၤတမှံၤအမ့ၤအထံ အဒံၣ်အဖိဟီဒုးဟိးဟီဖီဝဲမ့ၤဖီဝဲထံန့ၣ် ဖီမ့ၤဖီထံတကၠိၢ်ဖိအတၢ်မံဘျီဒုးတၢ် ဘုးလီၤခွဲးလီၤဘျီတဲလၢပှၤခံဂၤန့ၣ် ခွါဧၢ မ့ၢ်အဝဲအီၣ်မ့ၤခီတဲဝဲ, ခံဂၤန့ၣ်ဆ့ၣ်နီၤအီၣ်ဒီးဝဲမဲာ်န့ၣ် အီၣ်မ့ၤအီၣ်ထံဝံၤတဘျီဒီး ဆ့ၣ်ဝၣ်ဃီ ဆ့ၣ်နီၤပိာ်တကိးတဲတကိးဝဲဒၣ်ဒီး တဝီသးပှၢ်အီၣ်တဘျုးတၢ်ယါ တဝီသးပှၢ်သံကွၢ်အီၤ မ့ၢ်သုကလဲၤသုကက့ၤက့ၤဆူလဲၣ် ဖိဒိၣ် ဖါတံၢ်တဲဝဲ ပဟးဃုသရၣ်တဲဝဲ, ပဃုသရၣ်ဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ်န့ၣ် မ့ၢ်နၤသ့ၣ်ညါဘၣ်ယဲဧါတဲဝဲ, ဒီးတဲဝဲဒၣ်ယသ့ၣ်ညါလီၤမနုၤတဲဝဲ အဝဲဟဲဘှီတၢ်လၢ တဝီတဘျုးဘျီလံတဲဝဲ, ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်နါန့ၣ်န့ၣ် အဝဲနၢၤဝဲခဲလၢာ်လီၤတဲဝဲ, ဒီးတဲဝဲဒၣ် မ့ၢ်ဒ်န့ၣ်ခီဒီး အဝဲ အအိၣ်က့ၤတဝီန့ၣ် မ့ၢ်ဘၣ်လဲၤဒံးဖးယံာ်က့ၤဧါ, နလဲၤခဲဂီၤကီၢ်ဒုးနလဲၤတုၤလီၤတဲဝဲ, ဘၣ်တဘၣ်န့ၣ် ကတုၤလၢမုၢ်ဘၣ်လီၤတဲဝဲ, မ့ၢ်တုၤလၢမုၢ်ဘၣ်လီၤဒီး တုၤလၢမုၢ်ဘၣ်လီၤ တီၢ်လီၤမံဒီးဝဲခံဂၤန့ၣ် မံ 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 မုၢ်ဝါထီၣ်ဘျီဒီး ပှၤ မုၢ်ဝါထီၣ်တဘျီဒုး တုၤန့ၣ်တဘျီန့ၣ်န့ၣ် အဝဲ အဝဲ ဘျံးခိၣ်လဲၤဒီးခံဂၤန့ၣ် ဘျံးခိၣ်လဲၤ လဲၤ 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 လဲၤဝဲဒၣ် မုၢ်ထူညီနၤ မုၢ် မုၢ်ထူတဘျီဒီး အဝဲ ဘၣ်လီၤအီၣ်မ့ၤခံဂၤန့ၣ် အီၣ်မ့ၤအီထံဝံၤဘျီဒီး ပိာ်တကိးတဲတကိးတထံၣ်ခံထံၣ်ဘျီဒီး တကၢထီၣ်ခံလဲၤဒီးလီၤနၤလဲၤ လဲၤ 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 မၤသးမုၢ်ဟါလီၤကအိၣ်ဒီးလၢယဲၢ်နၣ်ရံၣ်ဃုနၣ်ရံၣ်ဘၣ်ဒီး ကွၢ်ကၠိဒီးတဝီဖျါတဖျၢၣ်တဲလိာ်သးဒီး ဘၣ်ကဘၣ်မ့ၢ်သရၣ်တၤဃီၤဒ့တဝီလီၤတဲဝဲ, တၢ်ဝဲတဲပှၤဟဲ ခဲဂီၤဒုးမုၢ်ဟါလီၤဒုးဟဲတုၤလီၤဒီးတဲဝဲ ကဘၣ်မ့ၢ်အီၤလီၤ, ကဘၣ်မ့ၢ်အတဝီလီၤတဲဝဲ, ဒီး မ့ၢ်ကန့ၣ်ဒီးကန့ၣ်တဲဝဲ လဲၤဒီးလဲၤယၤ လဲၤနုာ်လီၤဝဲတဝီပူၤန့ၣ် လဲၤနုာ်လီၤထံၣ်လၢ ဖုသးပှၢ်တဂၤ သိးဆှါရဲၣ်ရဲၣ်န့ၣ်, လဲၤကိးဝဲဖု, တၢ်ကိးဆၢဟၢ, မ့ၢ်ဘၣ် တဲဝဲဒၣ်နတဝီဖျၢၣ်မ့ၢ်တဝီသးပှၢ်အိၣ်က့ဧါ, ဒီးဖုလံၤဒီးတဝီသးပှၢ်အိၣ်လီၤမး မ့ၢ်ဘၣ်တၢ်မံၤမံၤဧါ, ဒီးဖုဒီးနမ့ၢ် ဝဲတဒုနလဲၤသၢကွၢ်ပှၤလၢတဝီသးပှၢ်ဟံၣ်မးတဲဝဲ, ဒီးလဲၤဒီးလဲၤယၤဖုတဲ, အဝဲတၢ်သးပှၢ်န့ၣ်ပျၢ်ဝဲအဃဲၤအကွါဘျီလဲၤတကၢထီၣ်ခံ, လဲၤဃီၤလၢသးပှၢ်ဟံၣ်န့ၣ် လဲၤဃီၤလၢသးပှၢ်ဟံၣ်ဘျီဒီးသးပှၢ်ထံၣ်ထီၣ်ဒီးဖုဒီးနဒၣ်အံၤလၢမုၢ်ဟါဘ့ၣ်နတၢ်လိၣ်မံၤမံၤဃီဧါ, ဖုလံၤဖုတၢ်လိၣ်တအိၣ်နီတမံၤဘၣ်အံၤ ဖုလံၤခံဂၤအဲၣ်ဒိးဟဲလၢနဟံၣ်ယၤ မ့ၢ်ယဟဲသီ ဒီးယဟဲယၤန့ၣ်လီၤ, မ့ၢ်ကဲန့ၣ်ဒီး တဲဒီး ဖိဒိၣ်ဒီးဟဲထီၣ်လၢဟံၣ်ပူၤဒီးတဲဝဲ ဒီးတထံၣ်ဘၣ်သုနီတဘျီ မ့မ့ၢ်သုအိၣ်ဒူအိၣ်တဝီဆူလီၤတဲဝဲ, ပအိၣ်ဒူအိၣ်တဝီလၢန့ၣ်ဃီန့ၣ်တဲဝဲ တုၤန့ၣ်တဘျီဒီးအဝဲလဲၤထီၣ်ဒီးလဲၤထီၣ်သုအီၣ်မ့ၤအီထံဝံၤလံဧါ တၢ်ကအီၣ်ဘၣ်ဒံးဘၣ် အဝဲ တံၤတဲဝဲ တုၤတဝီသးပှၢ်တဲလၢအဒံၣ်အဖိန့ၣ် ကဲဖီထီၣ်မ့ၤဖီထီၣ်ထံဖီန့ၢ်ပှၤတမှံၤအမ့ၤအထံ, အဒံၣ်အဖိဃီဒီးဖီထီၣ်ဝဲမ့ၤဖီထီၣ်ဝဲထံ တၢ် ဘၣ်သးကဆှဲနၤဒ့ဖိခိၣ်ကွံာ်, တၢ်အတၢ် ဖီမ့ၤဖီထံမံဘျီဘုးလီၤခွဲးလီၤကဲခွါ တဲဝဲဒၣ်အီၣ်မ့ၤဃီ ခံဂၤန့ၣ်ကၠီၣ်လီၤအီၣ်ဒီးဝဲမ့ၤဒ့ အီၣ်အီၣ်အီၣ်မ့ၤအီထံဝံၤဘျီ ဆ့ၣ်နီၤပိာ်တကိးတဲတကိးဒၣ်တဝီသးပှၢ်န့ၣ် တဝီသးပှၢ်တဲအီၤ မ့ၢ်သုကလဲၤသုက့ၤက့ၤဆူလဲၣ်. အံၤ တဲဝဲဒၣ် ဖါတံၢ်တဝီသးပှၢ်ဧၢ, ပတလဲၤပတက့ၤနီတဘျီဘၣ် ပဟးဃုသရၣ်တဲဝဲ ဒီးသုဟးဃုမတၤဒုသရၣ်လီၤတဲဝဲ, ဟးဃုသရၣ်ဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နသ့ၣ်ညါဘၣ်က့ၤဧါတဲဝဲ. အံၤ ဒီးသရၣ်တၤဃီၤဒ့ဒီးပသ့ၣ်ညါဝဲတဲဝဲ ကဲဝဲယတဝီဖိလီၤတဲဝဲ, အတဝီတၢ်တဖျၢၣ်အံၤလီၤတဲဝဲ. အိ, ဖဲကန့ၣ်ဒုးပသးခုလံတဲဝဲဒၣ် ဒီးတဲဝဲဒၣ် မ့ၢ်ကန့ၣ်တခီဒီး အဝဲ နလဲၤသၢကွၢ်ပှၤလၢအဟံၣ်မး, သုတၢ်အံၤမုၢ်ဟါလံ တဲဝဲဒၣ် ခါခါအံၤဒုး သုသ့ၣ်မံလံဂၤသၢ တဲဝဲ မ့ၢ်ဘၣ်လၢခဲကီးကီမး ကလဲၤကးန့ၢ်သုတဲဝဲ. မ့ၢ်ကန့ၣ်ဒီးကန့ၣ်တဲဝဲ, တီလီၤမံဝဲန့ၣ် မံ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 မုၢ်ဝါထီၣ်ဘျီဒီး တဝီသးပှၢ်န့ၣ် လဲၤဃီၤဝဲလၢသရၣ်တၤဃီၤဒ့ဟံၣ်န့ၣ်, လဲၤဃီၤဘျီဒီး လဲၤကိးဝဲဖိဒိၣ်တၤဃီၤဒ့ တုၤန့ၣ်ဘျီအိၣ်ဝဲလၢအဖိမုၣ်ဒီးအမါ တဲဝဲဒီး ဒီးဖိဒိၣ်တအိၣ်ဒီး ဖိဒိၣ်လဲၤအိၣ်လၢဃုာ်ဒဲဒီးတဲဝဲ, အံၤဒီးတဲဝဲဒၣ်ဒီး မ့ၢ်ကန့ၣ်ဒီးလဲၤသၢကွၢ်ပှၤလၢအအိၣ်မးတဲဝဲ, ဒီးလဲၤသၢဒီးလဲၤသၢယၤတံၤတဲဝဲ တုၤန့ၣ်ဘျီတဝီသးပှၢ်န့ၣ်က့ၤဃီၤတဲဝဲန့ၣ် တဝီသးပှၢ်က့ၤဃီၤတဲလၢ ပဝဲဒၣ်ဖိဒိၣ်ခံဂၤန့ၣ်, ဖိဒိၣ်ဧၢ ကတဲာ်ကတီၤထီၣ်ကလဲၤဂုာ်သု အဝဲတအိၣ်လၢဟံၣ်ဘၣ်တဲဝဲ တၢ်လဲၤအိၣ်လၢဃုာ်ဒဲ, ဒီး ခံဂၤန့ၣ် ဟးထီၣ်ကတဲာ်ကတီၤထီၣ်ဝဲဒီး ယုၢ်လီၤခီၣ်လဲၤဝဲန့ၣ် လဲၤ လဲၤ တုၤလၢသရၣ်တၤဃီၤဒ့မါအိၣ်ဘျီ သရၣ်တၤဃီၤဒ့မါဝံထီၣ်ဃ့ၢ်ဝံထီၣ်ကုဘျီတကၢခံလဲၤ လဲၤတုၤလၢအဝဲဃုာ်ဒဲဘၣ်ဒီးမုၢ်ထူညီနၤ, ဒီး တဘၣ်လၢတၤဃီၤဒ့န့ၣ် ဟဲက့ၤထီၣ်အိၣ်ဘှံးအီၣ်မ့ၤက့လီၤနၤ. အံၤဒီးထံၣ်ထီၣ်အမါဟဲဒီး တဲဝဲဒီးနဲနမၤလၢမုၢ်ထူၣ်ကိၢ်နမၤယါလီၤ. အံၤ ဖါတံၢ်တဝီသးပှၢ်မး ယဟဲလၢနအိၣ်တဲဝဲ, ဟဲဒီးဟဲ တုၤန့ၣ်တဘျီဒုဒီး တဲဝဲဒၣ်တမ့ၢ်ဘၣ် ဖိဒိၣ်ခံဂၤအံၤန့ၣ် လၢအတဝီဒီး အဝဲလိၣ်ဘၣ် အတဝီသးပှၢ်လိၣ်ဘၣ်ဒၣ်တၢ်မၤစၢၤလၢနအိၣ်တဲဝဲ, မ့ၢ်သ့မ့ၢ်ဘၣ်ဒီးနလဲၤမၤစၢၤအီၤတဲဝဲဒၣ်, ဒီးတဲဝဲ အဘၣ်မတၤဒုလီၤ အဒူအတဝီန့ၣ်, အံၤ တဲဝဲဒၣ် တဲတဘၣ်ဘၣ်, အဝဲပှၤတဝီဖိခံဂၤန့ၣ် တဲပၠးဝဲအီၤန့ၣ်, သ့ၣ်ညါဘၣ် တဲဝဲဒၣ်သရၣ်ဧၢ, ကဲဝဲဒၣ်လၢခံလၢညါဒု ဖါတံၢ်ဂီၤခိၣ်န့ၣ်န့ၣ် အဖံးအီၣ်မၤအီၣ် အိၣ်ဒီဖိပၢ်ခံဂၤန့ၣ် ဖံးအီၣ်မၤအီၣ်မၤအီၣ် အ့စ့စ့ ခါအံၤတဘျီအံၤန့ၣ် အဝဲကဲထီၣ်ဝဲလၢတၢ်ဝံတၢ်နါလၢတၢ်ယိာ်တၢ်ပျဲၤတဲဝဲ, ဘၣ်တၢ်ကိးမံၤလၢတၢ်ယိာ်ဖးဂီၤခိၣ်, တၢ်ယိာ်ဖးဂီၤခိၣ်တဲဝဲ, ပှၤသရၣ်တၤဃီၤဒ့န့ၣ်န့ၣ် ဖုးဘၣ်ညီသးန့ၣ်, အိၣ်ဝဲလီၤဂာ်လၢ အဝဲဒၣ်အဖိမုၣ်အဝၤပၢ်မံၤန့ၣ် ပှၤတၤဃီၤဒ့န့ၣ်တသဲဘၣ်, တုၤန့ၣ်ဘျီဒီးဘၣ်လဲၤဒီးလဲၤယၤတဲဝဲ, တုၤန့ၣ်တဘျီဒီး အဝဲ တဲလၢအဖိမုၣ်န့ၣ်န့ၣ် က့ၤလီၤတုၤလၢတဝီပူၤဘျီ, တဲလၢအဖိမုၣ်န့ၣ်န့ၣ် နဝၤဟဲက့ၤတုၤလံဧါ. တဲဝဲ, ပၢ်အဟဲက့ၤတတုၤဒံးဘၣ်. အကဲဝဲ တဲဝဲကက့ၤကွၢ်ထွဲအပၢ်တလါခံလါယါ တဲဝဲ အတၢ်အံၤအက့ၤန့ၢ်ဒုးန့ၣ်တလါဘျဲၣ်လံယဲ တဲဝဲ, တထံၣ်ဟးက့ၤဒံးဘၣ်. အပၢ်စံးအီၤ, နအဲၣ်ဒိးလဲၤလၢအသဝီယဲဧါ, နအဲၣ်ဒိးလဲၤလၢအအိၣ်ယဲဧါ. ဒီးပၢ်ဒီး လဲၤဘၣ်ပျၢ်လီၤ တဲဝဲဒီး တၢ်အလဲၤဝဲ အက့ၤဝဲသ့ဒီး အဟးက့ၤကဒါကသ့အသး တဲဝဲ. နမ့ၢ်တလဲၤဘၣ်ဆိ တဲဝဲ, ယၤဒုး ကဘၣ်တၢ်လိၣ်လဲၤအိၣ်လၢ အဒူအသဝီန့ၣ်လီၤ တဲဝဲ. ပၢ်ဒီးအဝဲ နမ့ၢ်လဲၤလၢအသဝီဒီး တဲဝဲ နမ့ၢ်ထံၣ်အီၤဒီး မၢဟးက့ၤဆိယဲ တဲဝဲ. ဒီးလ့ခီဒီးအိၣ်ဒီးတၢ်ဖံးတၢ်မၤ, လ့ခီဒီး ဟုဖၢဒုးအိၣ်ထီၣ်လံ တဲဝဲ. ဒီးနမ့ၢ်ထံၣ်နမၤဒီး မၢဟးက့ၤဆိအီၤယဲ တဲဝဲ. အပၢ်တဲအီၤ တုၤန့ၣ်ဘျီ မုၢ်ဝါဟီၣ်ဘျီဒုး ပျဲလီၢ်ခံဒီး ပှၤသဝီဖိခံဂၤန့ၣ်န့ၣ် က့ၤဒီးဝဲန့ၣ်, က့ၤလီၤ, က့ၤလီၤ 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 မုၢ်အထူၣ် မုၢ်ထူၣ်လီၤသၢဂၤန့ၣ် ဘှၣ်လီၤအီၣ်မ့ၤ ဘှၣ်လီၤအီၣ်ထံ အီၣ်မ့ၤအီထံဝံၤဘျီဒုး ယုၢ်လီၤ တကၢထီၣ်ခံဒံးဒီးလီၤ, ဒံး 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 မၤသးမုၢ်ဟါလီၤအိၣ်ဒီးလၢယဲၢ်နၣ်ရံၣ်ဃုနၣ်ရံၣ်, တုၤဒီးဝဲလၢပှၤသဝီတဖျၢၣ်ဒီးဝၣ်လီၤ ဝၣ်လီၤဒီးဝဲလၢပှၤသဝီပူၤလဲၤဒီးဝဲလၢ သဝီသးပှၢ်ဟံၣ်န့ၣ် ပှၤသဝီသးပှၢ်ဃီတၢ်သ့ၣ်ညါလိာ်သးဒီးတၤဃီဒ့ဒီး ထံၣ်ထီၣ်သရၣ်တၤဃီဒ့ဘျီတၢ်တဲလၢအဖိအလံၤန့ၣ် မၤသံလီၤထိၣ်မၤသံလီၤဆီ, သရၣ်တၤဃီဒ့တဲအီၤတလိၣ်မၤဘၣ်, မၤတၢ်ကါန့ၣ်တဂ့ၤ, တဲဝဲဒၣ်တၢ်တခီတဘျီလီၤ တလိၣ်ဘၣ် တဲဝဲတၢ်ကါအံၤ တဘၣ်နီတမံၤဘၣ် တဲဝဲ ပနဘျုးနဖှိၣ်န့ၣ်အိၣ်အါနီၢ်ပှၤဒီး နမၤစၢၤပှၤအံၤ ပမၤစၢၤကဒါနၤတသ့ဘၣ် တဲဝဲ အံၤ တဲဝဲဒၣ်တၢ်တခါအံၤတလိၣ်ဘၣ် တဲဝဲ တုၤန့ၣ်တဘျီ ဖီဝဲတသူဖီတသူဖီမ့ၤဝံၤဘျီ ဘုးလီၤမ့ၤဘုးလီၤထံအီၣ်တကိးအီၣ်တကိးဝဲန့ၣ် အီၣ်တကိးအီၣ်တကိးဝံၤခါဘၣ်မံဘျီတီၢ်လီၤမံ ဒီးဝဲန့ၣ် တီၢ်လီၤမံ မံမံမံမုၢ်ဝါဘျီဒီး ပှၤအဘိန့ၣ် အမ့ၤအထံဝံၤသၢဂၤန့ၣ် ဟိးထီၣ်လဲၤဒီးလီၤ, က့ၤလီၤ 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 မုၢ်ထူၣ်ဒီးနၤ မုၢ်ထူၣ်တဘျီဒီး ပှၢ်လီၤအီၣ်ဒီးမ့ၤသၢဂၤန့ၣ်, အီၣ်မ့ၤဘျီ အီၣ်တဘျုးတၢ်ယါ အီၣ်မိၢ်အီခွါဝံၤ တၢ်ကၢထီၣ်ခံဒံးဒီးလီၤ သၢဂၤန့ၣ်, ဒံး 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 ပှၢ် ဖဲညါန့ၣ် သဝီတဖျၢၣ်ဘၣ်တဖျၢၣ်, ဖျၢၣ်ဘၣ်တဖျၢၣ် ယဲယဲတုၤဝဲလၢ ဖါတံၢ်ဂီၤခိၣ်သဝီန့ၣ် တုၤလၢတၢ်ယိၤဖးဂီၤခိၣ်သဝီဘျီဒီး ပှၢ် တုၤန့ၣ်တဘျီဒီး နုာ်လီၤဝဲလၢပှၤသဝီပူၤန့ၣ် နုာ်လီၤဝဲလၢပှၤသဝီပူၤဘျီဒီး ပှၤသဝီဖိက့ၤသၢဝဲအီၤဒၣ်ရဲၣ်လၢ အဝဲဒၣ် သဝီသးပှၢ်ဟံၣ်န့ၣ် ပှၤသဝီဖိက့ၤသၢအီၤလၢသဝီသးပှၢ်ဟံၣ်ဘျီဒုးတုၤဘျီ ကဲ တဲလၢသဝီသးပှၢ်န့ၣ်န့ၣ် သဝီသးပှၢ်ဖီန့ၢ်အမ့ၤအထံမတၤဝံၤ တဲလၢသဝီသးပှၢ်န့ၣ်န့ၣ် ကဲ အကဲဝဲဒၣ်နၤ တကွံသၣ်ဃီၤသၣ်မတၤအိၣ်ဧါ တဲဝဲ, အိၣ်လီၤတဲဝဲ, တုၤန့ၣ်ဘျီမၢဝဲပှၤသဝီဖိခီၣ်လီၤဝဲတကွံသၣ်ဃီၤသၣ်န့ၣ် အကၢလီၤဝဲဝံၤဘျီ တ့ထီၣ်ဝဲကတိၤပှဲၤမတၤဝံၤ တုၤန့ၣ်တဘျီန့ၣ်န့ၣ် အဝဲ ပျ့ၢ်လီၤဝဲကတိၤတၢ်ကတိၤပှဲၤပနဲမတၤဝံၤ သရၣ်တၤဃီၤဒ့န့ၣ်န့ၣ် ထူကဖးထီၣ်တၢ်အူလီၤ ကညါသးသွးသွးသွးထံအီၤ ဘံၣ်လီၤမဲာ်ယိၣ်ထံအီၤ ဘံၣ်လီၤမဲာ်ကွၢ်ဝဲဒၣ်လၢ တၢ်ယိၤဖးဂီၤခိၣ်အိၣ်န့ၣ် တထံၣ်ဃီဃီန့ၣ် ကွၢ်ဝဲဒၣ်အီၤ တၢ်ယိၤတဒုန့ၣ်န့ၣ် ကဲဝဲဒၣ်အိၣ်ဝဲဒၣ်လၢပှၢ်ပူၤအခိၣ်တီန့ၣ် အိၣ်ဝဲဒၣ်လၢပှၢ်ပူၤန့ၣ်န့ၣ် အဝဲ ဟးဃုအီၣ်အဆူးအဆၣ်တဘၣ်လၢၤဘၣ်အဃိန့ၣ်န့ၣ် ဝဲအိၣ်ဝဲဒၣ်လၢပှၤတဂၤန့ၣ်အလိၤန့ၣ် ဝဲဘံၣ်လီၤမဲာ်ဝဲထံၣ်ကၠိဝဲလီၤန့ၣ် ထံၣ်ကၠိဘျီဒီး ကဲ တဲဝဲဒၣ် မုၢ်မ့ၢ်ဝါခဲဂီၤကီၢ်န့ၣ်န့ၣ် တဲဝဲဒၣ် လဲၤပျၢ်ယခံတဲလၢတဝီသးပှၢ်န့ၣ်, လဲၤဒီးလဲၤယၤ, မုၢ်ဝါထီၣ်ဘျီဒီး ကိးထီၣ်ဒီးပှၤသဝီဖိဘၣ်ဒီးကအိၣ်ခံဂၤသၢဂၤ လဲၤဝဲန့ၣ် လဲၤတုၤဝဲဖဲ တၢ်ယိၣ်ဖးဂီၤခိၣ်ဟံၣ်ခီၣ်ထံးန့ၣ် ဆးလီၤဝဲစံဝဲန့ၣ်, ဆးလီၤစံဝဲမတၤဝံၤဘျီဒီး ကဲတဲလၢတဝီသးပှၢ်န့ၣ်နီၤ ကိးလီၤပျးပှၤတဂၤန့ၣ်တဲဝဲ တဝီသးပှၢ်ကိးဝဲန့ၣ် ဝ့ၢ်ဖါတံၢ်ဖးဂီၤခိၣ် တဲဝဲဟဲလီၤလ့ၣ်ကၠိဝဲ, တုၤန့ၣ်တဘျီန့ၣ်န့ၣ် အကဲ ဖးဂီၤခိၣ်ဃီဒီး တထံၣ်ဘၣ်ဝဲသရၣ်တၤဃီၤဒ့နီတဘျီဘၣ်မး, ယဆိကမိၣ်န့ၣ် အဘၣ် အဖိခွါဒုးမံတဂဲၤထၢၣ်ဒံးဘၣ် ယဆိကမိၣ်န့ၣ်, တုၤန့ၣ်တဘျီန့ၣ် ဖးဂီၤ တၢ်ယိၣ်ဖးဂီၤခိၣ်န့ၣ် ဟဲလီၤဝဲန့ၣ် ဟဲလီၤဘျီဒီး ထံၣ်ထီၣ်တၤဃီၤဒ့ထံၣ်ဂီၤ သ့ၣ်ညါဝဲဒၣ်ရ့လီၤဒီး တၢ်အကဲဝဲတၢ်ယိၣ်ဒုန့ၣ် အိၣ်လၢအလိၤမး တၢ်ယိၣ်ဒုန့ၣ်သ့ၣ်ညါအီၤ, တၢ်ယိၣ်ဒုန့ၣ်သ့ၣ်ညါသရၣ်ဝဲန့ၣ် ထံၣ်ဃီန့ၣ် အမဲာ်န့ၣ်ဟဲထီၣ်လူၤလံနၤဧၢ, ကွၢ်ဃီၤတၤဃီၤဒ့မဲာ်န့ၣ် နၤအံၤ နဟဲဒီးလ့ၣ်အံၤလံနီၤ တဲဝဲ, ယအိၣ်ခိၣ်တိလူၢ်န့ၣ်န့ၣ် တဲဝဲဒၣ် နမၤယၤဝံၤလံ တဲဝဲ ယဟဲစံၣ်လ့န့ၣ် နဟဲလိၤဒီးယၤ ခါအံၤတဘျီဒီး ယကမၤနၤတပှၢ်တၢၢ်လီၤ တဲဝဲ အမဲာ်ထီၣ်လူၤ အမဲာ်ချံပူၤအိၣ်ဝဲဝါဟဲကလၤထံၣ်ဂီၤ, နံၤထီၣ်ဘၣ်ဃၢၤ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 , တၢ်ထံၣ်ဃီတၤဃီၤဒ့န့ၣ်တဲအီၤ, ယဝီစံၣ်နၤန့ၣ်န့ၣ် နစံၣ်န့ၣ်န့ၣ် ယဆိကမိၣ်နမၤက့ၤတၢ်ဂ့ၤတၢ်ဝါလံတမ့ၢ်ယၤ, သရၣ်တၤဃီၤဒ့န့ၣ်ကးအီၤ ယကမၤကလဲၣ် တဲဝဲ ယမ့ၢ်မၤယတအီၣ်ဘၣ်ယဆူးယဆၣ်ဒီး တဲဝဲ, ကဲ တဲဝဲဒၣ် မ့ၢ်ကန့ၣ်ခီန့ၣ်န့ၣ် နအိၣ်လၢပှၤတဂၤန့ၣ်အလိၤန့ၣ်န့ၣ် နစံၣ်လီၤဂ့ၤ တဲဝဲ, တစံၣ်လီၤဘၣ် တဲဝဲ, နမ့ၢ်တစံၣ်လီၤဘၣ်န့ၣ် ခါခါအံၤန့ၣ်န့ၣ် တဘျီညါအံၤန့ၣ်န့ၣ် တမ့ၢ်လၢယကပာ်မူလၢၤနၤဘၣ်, ယမၢလီၤပာ်နၤလၢညါလံ. ခီဖျိလၢနတမၤယတၢ်တဲဘၣ်အဃိန့ၣ်န့ၣ် ခါအံၤတဘျီဒီး ယကမၤသံနၤလီၤ. တၤဃီၤဒ့န့ၣ်တဲအီၤ နမၤသံယၤတန့ၢ်ဘၣ် တဲဝဲ, တၢ်ယိၤတဒုန့ၣ်တဲအီၤ. ပှၢ်ပှၤသဝီဖိ ပှၤသဝီသးပှၢ်န့ၣ် အဖုးဘၣ်ညီသးခိၣ်တိဖါတံၢ်ဂီၤခိၣ်ဒီးအံၤဒု တမ့ၢ်လၢဖါတံၢ်ဂီၤခိၣ်ကဲထီၣ်ဝဲတၢ်ဝံတၢ်နါတၢ်ယိာ်တၢ်ပျဲၤလၢ အတံၢ်တဒုန့ၣ်, တုၤန့ၣ်တဘျီန့ၣ်န့ၣ် အဝဲသရၣ်တၤဃီၤဒ့န့ၣ် အရူးထီၣ်ဝဲတၢ်အူတၢ်ပီထံအီၤ ရူးထီၣ်ထံအီၤန့ၣ် ကူထီၣ်ဃီၤဝဲဒၣ်ဒီးစုန့ၣ်န့ၣ် တၢ်အူန့ၣ်လဲၤထံအီၤဘၣ်ဝဲ တၢ်ယိာ်ဖးဂီၤခိၣ်အသးနၢပှၢ်န့ၣ် အထုးကျါထံအီၤ လီၤဃံၣ်ထံးခံတၢ်အၢထံအီၤ လီၤဃံၣ်ထံးခံတၢ်အၢဘျီဒီး ပှၢ် တၢ်ကိးပသူလံနၤ ကိးပသူလီၤလၢန့ၣ်န့ၣ် အဖိခွါန့ၣ် နီၢ်ဟီၣ်ညီသးယံၤဘၣ်ဒီး နီၢ်ဟီၣ်သးဘျီဒီး ဟဲစံၣ်လီၤကွၢ်ဒီး ပှၤမၤဒီးအပၢ်ယၤလဲၣ် ကွၢ်ထံၣ်အၢကစၢ်တမ့ၢ်အပၢ်မ့ၢ်အမဲာ်သၣ်တဘ့ၣ်န့ၣ် အိၣ်ဝဲဝါဟဲကလါ ဝဲ ဝဲကွၢ်လၢ စံဝဲပူၤဃီဒီး အိၣ်ဒီးအမံၤပှၢ်တဂၤ, ဒီးပှၤသဝီဖိဒီးပှၤသဝီသးပှၢ်, တုၤန့ၣ်တဘျီလဲၤစံၣ်ဃီၤလၢအမံၤပှၢ်အိၣ်န့ၣ် လဲၤစံၣ်ဃီၤလဲၤစံၣ်နုာ်ဝဲဒၣ်လၢစံဝဲပူၤန့ၣ် တုၤန့ၣ်တဘျီအဝဲ ဖးဂီၤခိၣ်န့ၣ်တဲလၢအဖိခွါန့ၣ် ဖိခွါဟးက့ၤလံတဲဝဲ, မၤစၢၤပၢ်ယ့ၤတဲဝဲ, တမ့ၢ်ယပၢ်လၢနၤလၢၤဘၣ်တဲဝဲ, နမဲာ်သၣ်တဘ့ၣ်တလီၤဂာ်ပှၤကညီမဲာ်သၣ်နီတကဲးလၢၤဒီးတဲဝဲ, နမၤသံကွံာ်သရၣ်လၢညါတဂၤလံတဲဝဲ, နၤအံၤဒုးတမ့ၢ်လၢ ယပၢ်ဒုးတမ့ၢ်ဘၣ်တဲဝဲ တုၤန့ၣ်တဘျီန့ၣ် အမံၤပှၢ်တဲအီၤ, အိၣ်ဘှီၣ်, နပၢ်န့ၣ်န့ၣ် တသံဘၣ်ဘၣ် တဲဝဲဒၣ်. အဝဲမ့ၢ်သံန့ၣ် ကသံဝဲဒၣ်လၢတၢ်တဒုန့ၣ်လီၤ တဲဝဲ. တုၤန့ၣ်တဘျီန့ၣ်န့ၣ် အဝဲ တၢ်ဃီၤဒ့န့ၣ်န့ၣ် ရိးထီၣ်ကွံာ်ဝဲအတၢ်အူတၢ်ပီလၢအဆူၣ်ကတၢၢ်တဖျၢၣ်န့ၣ်ဘၣ်ဒီး ပာ်ဆီၣ်ဃီၤဒီးဝဲထံၣ်ဃီန့ၣ် အဘၣ်ဝဲအတီတီဒီးအသးနါပှၢ်န့ၣ် အထုးလၢတၢ်ယိာ်တဒု ပာ်ဖျိးထီၣ်ဝဲလၢခိန့ၣ် အဖီပူၤလၢတဂီၤ အိၣ်ဝဲအသူယုၢ်ဒီဒုန့ၣ် ဖါတံၢ်ဖါဂီၤခိၣ်န့ၣ် ရ့ကွံာ်ဝဲဖဲတၢ်လိၣ်န့ၣ်သး ပ့ၤနီၣ်ဝဲအသးန့ၣ် တုၤန့ၣ်တဘျီန့ၣ်န့ၣ် တၢ်ဃီၤဒ့တဲအီၤ ယတဲပာ်နၤလၢညါလံတမ့ၢ်ယၤအံၤ, ယကပျၢ်လိာ်နၤတဘျီလီၤ. ခါခါအံၤတဘျီဒီး ယတပျၢ်လိာ်လၢၤနၤဘၣ်. လၢညါခါန့ၣ်န့ၣ် နမၤပှၤဒူပှၤသဝီလၢန့ၣ်န့ၣ် ယဆိကမိၣ်လၢနကအိၣ်ဂ့ၤအိၣ်ဝါလီၤက့ၤနသး ခါခါအံၤဒုးနမၤဒံးတၢ်အၢဒံးနဟဲလံ. အအံၤဒုး နၤဒီးယၤဒုးယကဘၣ်မၤဖးဒိၣ်နၤလီၤ. တၢ်ယိာ်နာ်က့အတကိးအိၣ်ယံၤနၤဘၣ်ဒီး နၤဒုးယၤဒုး နၤဒုးယၤဒုးလၢတၢ်အူန့ၣ် ပှၤ တၢ်ဖၠၣ်ဖိနၤ, တရၣ်တၢ်ဃီၤဒ့ထုးထီၣ်ဒီး ဖဲနၢ်တဘိလၢအထၢၣ်ပူၤန့ၣ် အူလီၤဝဲဒၣ်သွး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  ကွံာ်ထီၣ်လၢတၢ်ဖးဖီန့ၣ် အတၢ်ထီၣ်ထံၣ်လီၤမၢ်ပ့ၤ, လီၤမၢ်တၢ်ယိာ်ဒုးကွၢ်တဖျါလၢၤဒီး တၢ်ဖၠၣ်ဖိတၢ်ဟးက့ၤလီၤ ဝါဝါဝါ အူလၢလီၤဖျီၣ်လၢအကိာ်ဘိလိၤန့ၣ် တၢ်ထံၣ်ဃီန့ၣ် တၢ်ယိာ်ဒုးရ့ခွံအပူၤကိးပသူလံ, ဖၠၣ်ညါန့ၣ် ဒ့ထုးဖဲနၢ်ဖဲနၢ် ဒ့ဃံးထီၣ်နၤ ပှၤအကိာ်ဘိန့ၣ် ကိၢ်လိာ်ကိၢ်လီမ့ၣ်အူအီၣ်ပၠးတၢ်န့ၣ် ပှၤတုၤန့ၣ်တဘျီဒုးတဲလၢ အဝဲဃ့ဝံသးစူၤထီၣ်ဒီး တရၣ်တၢ်ဃီၤဒ့လံ, နတဲဝံသးစူၤ မၤသံသးန့ၣ် အါ တသ့လၢၤဘၣ် တၢ်ဃီၤဒ့တဲအီၤ, နမၤတၢ်အံၤန့ၣ် အါတလၢလံ. အဃိန့ၣ်န့ၣ် နၤအံၤဒုး တမ့ၢ်လၢၤလၢပှၤဂ့ၤပှၤဝါလၢပှၤကမၤ တၢ်သိၣ်တၢ်သီလၢၤဘၣ် တဲဝဲပှၤနၤအံၤဒုး ကမ့ၢ်ဒၣ်တၢ်လၢနကမၤတၢထီၣ်တၢလီၤတၢ်လီၤ နၤအံၤ. တုၤန့ၣ်တဘျီသရၣ်တၢ်ဃီၤဒ့န့ၣ် ထုးထီၣ်ဝဲဒီတဘ့ၣ်လၢအထၢၣ်ပူၤန့ၣ် အူလီၤဝဲဒၣ်သွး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  ကွံာ်ထီၣ်လၢတၢ်ဖးဖီန့ၣ် အတၢ်ထီၣ်ထံၣ်ကွံာ်လီၤမၢ်ပ့ၤ လီၤမၢ်ဘျီ အိၣ်အိၣ်တကၠိဖိဟးက့ၤလီၤ ဆူၣ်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 လီၤဝဲတီတီ တၢ်ယိာ်တဒုန့ၣ် အသးနၢပှၢ်န့ၣ် အဆူၣ်ကလးဒ်အဆူၣ်န့ၣ်န့ၣ် တၢ်ယိာ်တဒုကိးပသူတၢ်ဒီတၢ်အူတၢ်ပီဒီး ဖဲနၢ်တၢ်အူတၢ်ပီယီလိာ်သးန့ၣ် အတၢ်ယိာ်တဒုပိၢ်ဖးညီမ့ၢ်အထံကလး အညၣ်ဖျိပူၤလိၣ်ပူၤလိၣ် တုၤန့ၣ်တဘျီတၢ်ဃီၤဒ့န့ၣ် တဲလၢအမါန့ၣ် လဲၤဝံၣ်က့ၤထၢၣ်ဂ့ၤနပၢ်န့ၣ်တဲဝဲ တုၤန့ၣ်တဘျီလဲၤဝံၣ်ဂဲၤထၢၣ်ဝဲဒၣ်ဘျီဒုး တၢ်ဟံးန့ၢ်ဝဲဒၣ်ထံတဘ့ၣ်, သရၣ်တၢ်ဃီၤဒ့န့ၣ် အူလီၤဝဲထံသွးသွးသွးဘျီဒုး ဖှံလီၤဝဲ ဖးဂီၤခိၣ်အလိၤန့ၣ် ဖြးဖြးဖြးဝံၤဘျီ အပှၤအတၢ်ဂဲၤထၢၣ်ဆံၣ်နီၤညီနီၤ မၤသးလဲၤဒိၣ်တဲဝဲ နနီၢ်သးအံၤ ပှၤနီၣ်တဂ့ၤဒံးဘၣ်နၤ တဲဝဲ အံၤ အီလီၤထံတဲဝဲ တုၤအီလီၤဝဲအဒိၣ်ထံတကွံာ်ဘျီဒုး ပှၤနီၣ်သးလံဧါတဲဝဲ, ဆဲညါနီၣ်လံ တဲဝဲ ဒီးယဘၣ်မတၤဒုလီၤတဲဝဲ, နတဘၣ်တၢ်နီတမံၤဘၣ် အဒိၣ်တဲ အဒိၣ်တၢ်ဃီဒ့တဲအီၤ, ကဲကွၢ်ဃီအမါမဲာ်န့ၣ် လၢန့ၣ်န့ၣ် နမါမၢလီၤယၤ တဲဝဲဒၣ် မ့ၢ်ထံၣ်နၤန့ၣ်န့ၣ် မ့ၢ်နက့ၤထီၣ်တခီတဲဝဲ, လၢန့ၣ်ခီဒီးအဟုဖၢအိၣ်ဟီၣ်လံတဲဝဲ တုၤန့ၣ်တဘျီဒီး ဖးဂီၤခိၣ်န့ၣ် တဲဝဲဒၣ်ဒီး နလဲၤသ့ၣ်ညါလိာ်သးဒီးယဖိခွါဒ်လဲၣ် တလိၣ်တဲဘၣ် တဲဝဲ ကးလၢနဖိခွါန့ၣ်ကျၢၤလီၤ တဲဝဲ အဖိခွါတဲပျးဝဲအီၤန့ၣ် ယလဲၤန့ၢ်ဒီးအဖိမုၣ်လီၤ. အဃိန့ၣ်န့ၣ် ယတဲပျးနၤလၢယမါအိၣ်လံ, အဃိန့ၣ်န့ၣ် မ့ၢ်ဒၣ်တၢ်နဒိၣ်လီၤတၢ်ဒီး ပှၤထံၣ်လိာ်သးဒီဒိၣ်ခံဂၤန့ၣ်ဒီး သူၣ်ခုသးခုဂ့ၤမးက့ၢ်နၤ ပှၤတဝီဖိဒီးတဝီသးပှၢ်နာ်က့သ့ၣ်သးခုအိၣ်တကိးစၢၤသုက့ၢ်လီၤနၤ. တၢ်တုၤန့ၣ်တဘျီတၢ်ယိၣ်တဒုန့ၣ်သံဘျီဒုး ပအီၣ်တကိးအီတကိးဝဲဖဲတဝီပူၤန့ၣ် တဲတဲလၢ အပၢ်ဃီဒုးတဲလၢ သရၣ်တၢ်ဃီဒ့န့ၣ် ပကက့ၤတဘျီဃီလီၤ လၢဂီၤဒုး ပကဟးထီၣ်လီၤတဲဝဲ မ့ၢ်က့ၤဒီးက့ၤ မုၢ်ဝါဘျီဒုးဝံဟီၣ်ထၢၣ်ဒီမံၤပှၢ်ခံဂၤန့ၣ်ဒ်က့ၤလီၤဒီး က့ၤ က့ၤ က့ၤတုၤလၢဟံၣ်ဘျီဒုးပှၢ် အမါခီက့ၤဝဲလၢဖိမုၣ်အိၣ် ကစၢ်ဃီဒုးလဲၤမံဒီးလၢဃုာ်ဒဲန့ၣ် သရၣ်တၢ်ဃီဒ့နီၣ်ဂံၢ်ဃိးကူၤတကူၤဒုး ကတုၤဝဲဒၣ်ဖဲအံၤလီၤ. ဒီးအိၣ်ခိးကနၣ်လၢနီၣ်ဂံၢ်ခွံကူၤတကူၤဒီး ဒီးပှၤကညီလၢကနၣ်ဘၣ်ဖုဖုတၢ်လၢပျၢၤ တဒူၣ်ဒီးယွၤကဆိၣ်ဂ့ၤ ယွၤကလဲၤတၢ်ဒီး ဒီးမ့ၢ်နၢ်ဟူဘၣ်ဖုဖုတၢ်လၢပျၢၤဒီး ကိးlike ကိးshare subscribe က့ၤ ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုကိးဂၤဒဲးလၢသုတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.